Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး SK Karen Story န့ၣ်, ဒီးယဟဲက့ၤတကတီၢ်အံၤန့ၣ်, ယကတဲဂုာ်စၢၤန့ၢ်ကဒီးယဖိယလံၤ တၢ်တဲလၢအသီတဖျၢၣ်, အတၢ်တဲတဖျၢၣ်အံၤန့ၣ်, ဘၣ်တၢ်ကိးမံၤကိးသးလၢတၢ်မံဃာ်ဒီးပှၤကညီ, တၢ်မံဃာ်ဒီးပှၤကညီ, အကူာ်ဒုတအိၣ်ဘၣ်, အိၣ်ဒၣ်ထဲတယုၢ်ဖိလီၤ. အဃိန့ၣ်ဒီး ပတမၤယံာ်မၤနီၢ်ပသးလၢၤဘၣ်. တၢ်ပိာ်တၢ်တဲ, တၢ်ဂ့ၢ်တၢ်ကျိၤလီၤတိၢ်လီၤဆီလၢ အဂုၤအဂၤမ့ၢ်အိၣ်န့ၣ်, ပကတဲအီၤလၢတၢ်တဲမ့ၢ်ကတၢၢ်မး, ဒီးပကလဲၤလၢတၢ်တဲန့ၣ်လီၤ. ပှၤတၢ်တဲကိၤတဲဒိဝဲလၢ ပျၢၤလၢညါတဘျီ, တဝီဖိအိၣ်ဝဲတဖျၢၣ်, တဝီဖိတဖျၢၣ်န့ၣ် အိၣ်သူၣ်လီၤအသးလၢ တၢ်လီၢ်ပၢၤခိၣ်တတီၤန့ၣ် တဲတသ့လၢၤဘၣ်. နၢ်လါ နၢ်မုာ်ကတၢၢ်လီၤ. ဟံၣ်ခိၣ်န့ၣ် ကအိၣ်ဒၣ်ဖဲန့ၣ်အဖျၢၣ် 10 ဘျဲၣ် ထီၣ်ဘးဖဲ 20 ဖဲန့ၣ်, လၢတဝီတဖျၢၣ်အဃၢၤထံး, လၢပှၢ်တကပၤန့ၣ် အိၣ်ဒၣ်ဒီးပှၤဒဲဖိကၠီၣ်ဖိတဖျၢၣ်, လၢလူၢ်ခ့ဒီမုၢ်ခးလၢ်န့ၣ် အိၣ်ဒၣ်ဒီးပှၤဖိၣ်ဃဲဖိတဂၤ, ဖိၣ်ဃဲဖိတဂၤန့ၣ် သးနံၣ်ဒု 10 ဘျဲၣ်လံ, ကထီၣ်ဘးလၢ 20 ခီ. ပှၤတဂၤန့ၣ် ပှၤမိၢ်တအိၣ်ပၢ်တအိၣ်လၢၤဘၣ်, ပှၤမိၢ်သံလၢာ်ပၢ်သံကၠီ, ပှၤဖိၣ်ဃဲဆၢခိၣ်အိၣ်ဒၣ်တဂၤလီၤ, တမူတအိၣ်တကီတအိၣ်, ပုၢ်တအိၣ်ဘူးဝဲၢ်တအိၣ်ဘူးဘၣ်. နပှၤဒီဟံၣ်ပှၤဒီဃီန့ၣ် ပှၤတမၤဘူၣ်မၤတံၢ်အီၤက့ၤဘၣ်, ဒီးပှၤတမၤဘူၣ်မၤတံၢ်အီၤဘၣ်န့ၣ်ဒီး ပှၤတပဲာ်အၢပဲာ်သီကဒီးက့ၤဘၣ်. အတဘျီန့ၣ် နပှၤဖိၣ်ဃဲဖိတဂၤန့ၣ် ဘၣ်တနံၤန့ၣ် န့ၢ်ထီၣ်ဝဲအပျံၤတဆိနၤလါ, ယကဘၣ်လဲၤဒီးပျံၤဧါ, အိၣ်ဟံၣ်အိၣ်ဃီအံၤ တမၤဘၣ်ဒီးတအီၣ်က့ၤဘၣ်. နန့ၢ်ထီၣ်ဝဲအပျံၤတဆိလဲၤဝဲလၢပှၢ်ပူၤန့ၣ်, လဲၤ လဲၤလဲၤတၢ်န့ၣ် ကဘၣ်တၢ် တဖၢမီၢ်ခံဖၢမီၢ်ဖိန့ၣ် လၢထံၣ်ဝဲတၢ်လီၢ်ဝၣ်ခိၣ်ခီၣ်ထံးတတီၤဒီး တဲတသ့လၢၤဘၣ်. နဆီမံၤဝဲအီၤဝဲအဆၣ်လီၢ်ဂ့ၤမးနီၤ. တဘျီန့ၣ် အဝဲလဲၤဒိးလီၤဝဲပျံၤဖဲန့ၣ်ဃဲ, တဘျီန့ၣ် နကနၣ်တၢ်ဟးဆှၣ်တၢ်ဝ့တၢ်ဝီ, မ့ၢ်ဝဲဒုးခဲမိၢ်ဂီၤဒုးမ့ၢ်တအီၣ်ဘၣ်တမံၤဒုးကဘၣ်အီၣ်ဘၣ်တမံၤဧါ. လၢတၢ်သူၣ်ခုသးခုပူၤန့ၣ် ဟဲက့ၤဝဲလၢအဒၢးန့ၣ် နတုၤလၢဟဲက့ၤတုၤတဘျီဒီး နကနၣ်ဘုၣ်ဘၣ်မံဘၣ်ဂဲၤတီၢ်လီၤမံ, တၢ်အုးလၢမုၢ်ဆ့ၣ်ဝါထီၣ်တဘျီန့ၣ် ပၢ် နလဲၤကွၢ်က့ၤဝဲအပျံၤန့ၣ်, နလဲၤကွၢ်က့ၤဝဲအပျံၤဒုး တၢ်ဆီမံၤဂဲၤဃီၤဝဲအလီၢ်န့ၣ် တဲတသ့လၢၤဘၣ်. ပၢ်အဆူၣ်န့ၣ် ဒံဝ့ၤဒံဝီၤကပုာ်ပာ်နၤ, တၢ်တဘၣ်ဘၣ်န့ၣ်လၢ ဖးပျဲၢ်ကစၢ်ကွၢ်ဝဲသံသူၣ်က့ၤန့ၣ်, ဒီးတၢ်ယပျံၤတဆိအံၤဒီးဖဲလဲၣ်နၤကဒီးတၢ် ဖးပျဲၢ်သးတမုာ်ဟဲက့ၤဝ့ၢ်, ဟဲက့ၤ တဘျီန့ၣ် နကနၣ်ဝဲမုၢ်ဆ့ၣ်ထီၣ်တဂီၤ လဲၤကဒီးဝဲလၢအဂၤတကွဲး လဲၤကဒီးဝဲလၢအဂၤတကွဲးန့ၣ် ကွၢ်ကဒီးဝဲ လ့တတီၤန့ၣ် တဲတသ့လၢၤဘၣ်နၤ မ့ၢ်ထိၣ်ဂံၢ်အလီၤဒုး နကွၢ်ဒီးဂ့ၤ, ဒိးလီၤကဒီးဝဲဒီး ဒိးလီၤဝဲဝံၤဟဲက့ၤဝဲလၢအဒၢး, မုၢ်ဆ့ၣ်ဒီးလဲၤကွၢ်တၢ်ခီလီၤ. ပှၢ်တတီၤန့ၣ် လဲၤဒိးဝဲသၢသီန့ၣ်, တၢ်တဘၣ်န့ၢ်အီၤတၢ်နီတမံၤဘၣ်. တဘျီန့ၣ် ကစၢ်ဆိကမိၣ်ဝဲလၢအသးပူၤ, ပှၢ်ဒီးဖဲဒၢးခိၣ်ဒၢးဃၢၤ တၢ်တဖၢမီၢ်ခံဖၢမီၢ် တၢ်တစိၤတလီၢ်ကျဲအံၤန့ၣ်လံ ဟဲဒိးတၢ်ခီလီၤလီၤ, ဒ်မးလၢပှၤမံၤပှၤပှၢ်မၤလၢထါပူၤ တဲဝဲဒၣ် ကၠီဝဲန့ၣ် ကၠီကျ့ၣ်ကၠီကျီ, လဲၤခီလီၤဟဲက့ၤခီလီၤအ့ၣ် ဟ့ၣ်နၤ ကမၤညီလၢ ပှၢ်ဖးဒိၣ်ပူၤတထံၣ်ဧါ. တဘျီန့ၣ် မုၢ်ဆ့ၣ်ထီၣ်န့ၢ်ထီၣ်ဃဲၤပၢ်ဝါဖိတဘ့ၣ်ပျံၤတဆိလွဲၤဝဲလၢ ပှၢ်ဖးဒိၣ်ပူၤ လဲၤဝဲတၢ်ကဘၣ်တဂီၤမုၢ်ထူ လဲၤဝဲလၢ လၢၢ်ခိၣ်လ့ကျါတၢ်တမုာ် လဲၤအလီၢ်တၢ်တမုာ်က့ၤအလီၢ်န့ၣ် လဲၤဒိးလီၤဝဲအပျံၤလၢတၢ်ခဲကျါဆးကျါဒါန့ၣ်, အ့ၣ်ဟ့ၣ်န့ၣ် ကမၤကွၢ်လံ. တဘျီန့ၣ် အဝဲဒိးလီၤဝဲအပျံၤဃဲဃဲ တၢ်တမုာ်လဲၤအိၣ်တၢ်တမုာ်က့ၤအိၣ်ဘၣ်န့ၣ် ဟဲက့ၤဝဲ ဒီးတုၤလၢဟဲက့ၤတုၤန့ၣ် အကစၢ်ဒုးဆိကမိၣ်ဒုး လဲၤဒီးတၢ်ပှၢ်ပူၤဆါကျါ ဒၣ်ဃ့မဲာ်ကျါ တၢ်မနုၤကဘၣ်လဲၣ်. တဘျီန့ၣ်တဲတသ့လၢၤဘၣ်. တုၤလၢမုၢ်ဂီၤတဘျီန့ၣ် အဝဲန့ၣ်တၢ်န့ၢ်ထီၣ်ဝဲဃဲၤဖိတဘ့ၣ်လွဲ ကွၢ်က့ၤဝဲအပျံၤန့ၣ် နလွဲ လွဲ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  မ့ၢ်တဲလၢဖုၣ်န့ၣ် ပၢ်တၢ်တဂီၤမုၢ်ထူၣ်န့ၣ် လဲၤဝဲတုၤန့ၣ်အတၢ်သီၣ်မးဖူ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  ဖူဖူဖူ ဟဲ နကစၢ်ဆဲးဒီးနကု တၢ်မနုၤတပျုာ်ဒံးတခါလဲၣ်န့ၣ် လဲၤဃီၤစံာ်မးထု ထုထုထုန့ၣ် မ့မ့ၢ်ဃ့မဲာ်သူကျါ ဃ့မဲာ်ဂီၤကျါသ့ၣ်ညါဘၣ်. လဲၤဃီၤတုၤကွၢ်ဃီၤဝဲကစၢ်ကျီမံဧၢ, ဆီမံဖးဂီၤဖးကြဲးကြၢး ခီၣ်မဲာ်ဆူဘၣ်တထါန့ၣ် အတၢ်ပျံၤဘၣ်ဝဲခီၣ်ဒ့ကဲဘူးဆီန့ၣ် သးခုဝဲဒိၣ်ကတၢၢ်. အတဘျီန့ၣ်ကွၢ်ဃီၤဝဲ နဆီမံဖးဂီၤမဲာ်ဧၢ, တၢ်ယဒီးတၢ်နံၤဘၣ်နံၤအသီဘၣ်သီအံၤ တၢ်တဘၣ်န့ၣ်ယၤတၢ်နီတမံၤဘၣ် မ့ၢ်တဘျီညါဒ်ယကက့ၤအီၣ်ကျၢၤသးနၤတထံၣ် ဖးပျဲၢ်နံၤထီၣ်ဝဲဒၣ် သ့ၣ်ဖိတဘိနဲဝဲကုဒ့ကိးဘၣ်တကဲန့ၣ် ယကလဲၤဖျ့သံနၤထံၣ်န့ၣ် ဖးပျဲၢ်လဲၤဂီၤထုးထုးယၤထီၣ်ဃီၤဝဲဒီး နလၢန့ၣ်တဘ့ၣ်ဆီမံဖးဂီၤမဲာ်တဘ့ၣ်န့ၣ် ကွၢ်ထီၣ်မးတၢ်ရိ ပတဲထီၣ်မးတၢ်လၢ ခွါဧၢ ဝံသးစူၤလီၤ. တီၢ်သံယၤတဂ့ၤ, ယပျံၤတၢ်ရမး. ဖးပျဲၢ်ကစၢ်လီၤဃံၤအီထီခိၣ်ဟဲ ဒီးမ့ၢ်ဆီမံပျုၤဆီမံတပံၤဘ့ၣ်လဲၣ်ဟဲ, ဆီမံဒီးတဲက့ၤမးတၢ်မနုၤမ့ၢ်လဲၣ်. ဆီမံတဘ့ၣ်တၢ်တဲအီၤပျံၤယၤတဂ့ၤခွါဧၢ, လီၤကမၢတဂ့ၤ လီၤကမၣ်တဂ့ၤ. ယဲန့ၣ်ယအိၣ်တၢ်လီၢ်တၢ်ကျဲဖဲန့ၣ် ယမ့ၢ်ဒၣ်တၢ်လိၣ် ယမ့ၢ်ဒၣ်ပၢ် လၢထိၣ်ဖိဆီဖိထိၣ်ဂံၢ်ဆီမံကျါလီၤ. မၤသံယၤတဂ့ၤ, နမ့ၢ်တမၤသံယၤဘၣ်န့ၣ် ယကမၤစၢၤနၤလၢနတၢ်အိၣ်မူပူၤခါဆူညါသ့. နမ့ၢ်လီၤဘၣ်တၢ်ကီတၢ်ခဲတၢ်နးတၢ်ဖှီၣ်န့ၣ် နယၢၤဒီးဘၣ်ယမံၤန့ၣ် ယကတုၤလၢနအိၣ်လီၤ. ဖးပျဲၢ်ကွၢ်လီၤနံၤမး ဟၢဟၢဟၢ, တၢ်တဲအီၤဆီမံၤဧၢ, ဆီမံၤဧၢ, တၢ်လၢပှၤကူပှၤကညီဒီး ပှၤလံၣ်အီၣ်လီအီၣ်ယၤ တဘၢဒီး နဆီမံၤခီလီၤဒီး နကလံၣ်အီၣ်မၤယၤ. တၢ်တဲအီၤခွါဧၢ ယတလံၣ်အီၣ်နၤဘၣ်. တပှၢ်တၢၢ်လီၤ နမ့ၢ်လီၤဘၣ်တၢ်ကီတၢ်ခဲ လီၤဘၣ်ထၢၣ်လီၤဘၣ်တနါန့ၣ် နယၢၤဘၣ်ပှ့ၤဘၣ်ယမံၤန့ၣ် ယလဲၤကတုၤလၢနအိၣ်တဘျီဃီလီၤ. တဘျီန့ၣ် ဖိၣ်ဃဲတဂၤန့ၣ် ကနၣ်ဒီးဝဲ သံသူၣ်က့ၤတၢ်ကမ့ၢ်ကဲဃဲအသး ဆီမံၤဆီမံၤ, တဲမၤတၢ်ဒီးယၤထုးထုး တမံၤဂ့ၤတမံၤဂ့ၤ က့ၤဖျဲးအီၤလီၤသ့ၣ်ဒုး ဝၣ်ဖျိၣ်သ့ၣ်ဒုး ကၠီဝၣ်ဒုးဖျိၣ်လၢကျဲလီၤ. တဘျီန့ၣ် ဖးပျဲၢ်ဃဲးလီၤက့ၤဝဲဃဲးဃဲးန့ၣ် ဆီမံၤတဘ့ၣ်န့ၣ် အတၢ်ယူၤ စံးက့ၤဝဲလၢအဂၤဆါကျါဒၣ်န့ၣ်, တဘျီန့ၣ် ဖးပျဲၢ်ကနၣ်ထွဲဝဲအခံ တၢ်ဖိလံၤဖိဃၢ်ဒီး တၢ်မၤပှၤယကဲအံၤဒီး တၢ်ပျၢ်က့ၤအီၤဒီးသးခုဝဲသ့ တဆိကမိၣ်တၢ်လၢအဂုၤအဂၤဘၣ်. တဘျီန့ၣ် ဖိၣ်ဃဲဝဲတဂၤန့ၣ် ပှၤဖးပျဲၢ်ကၢထီၣ်ခံဟဲက့ၤန့ၣ်, အဝဲဟဲက့ၤန့ၣ် တဘျီန့ၣ်လါ ဟဲက့ၤဖျဲးအီၣ်က့ၤဝဲသ့ၣ်ဒုးဝၣ်ဖျိၣ်တၢ် ဟဲက့ၤတုၤလၢဟံၣ်ဃီဘျီန့ၣ် ဖီအီၣ်ဝဲကၢ်န့ၣ် တဘျီန့ၣ် ကဒီးလၢအသီတနံၤန့ၣ်, ကဒီးလၢအသီတနံၤန့ၣ် ဖးပျဲၢ်ဆိကမိၣ်တၢ်ယၤခီ ယၤခီ, တၢ်လီၢ်တၢ်ကျဲလၢအံၤတကွဲးန့ၣ်ဒုးပှၤ နဘၣ်လံ, ယကမၤညီလၢကစၢၢ်ခိၣ်တကပၤ, နကနၣ်မုာ်ဝါထီၣ်ဝံထီၣ်ဝဲကုဖိတဒုဃဲးတဘ့ၣ် မၤထီၣ်ဝဲအပျံၤတဘိ, တဘျီန့ၣ် အဝဲထီၣ်ဝဲလၢကစၢၢ်တၢ်ဒီခိၣ်တကပၤန့ၣ် လွဲ လွဲလွဲလွဲ တၢ်ထီၣ်ဝဲကစၢၢ်န့ၣ် ကသါဟိကသါဟဲအပျံၤလီၤစဲတုၤမးလၢဟီၣ်ခိၣ်ခိၣ်န့ၣ်, တုၤလၢထီၣ်တုၤလၢတၢ်ပျိာ်ခိၣ်တဘီန့ၣ် ကွၢ်ဃီၤဝဲတၢ်လူၢ်ဒီခိၣ်န့ၣ် နတၢ်တၢ်တမ့ၢ်လၢမိၤဆိဟဲတုၤမိၤဆိဟဲဟးညါန့ၣ်, မ့ၢ်ကယူၤတရ့ကယူၤပှၢ်တၢ်အုၣ်တၢ်တြီၢ်လံာ်လူၤနိဃဲယုၢ်ဖိဃဲဖိထိၣ်ဖိလံာ်ဖိလၢ ထိၣ်ဂံၢ်ဆီမံၤယူၤကဝဲၤပျီကဒီး, ပှၤဒိၣ်လၢတပၤန့ၣ်, လဲၤကွၢ်ဝဲတၢ် နတၢ်လီၢ်လၢတကွဲးဒုး နဂ့ၤမးလၢယဘၣ်ဒီးယပျံၤလဲၣ်. တဘျီန့ၣ်မၤန့ၢ်ဝဲအဘိန့ၣ် တၢ်တဲဝဲဝံၣ်လီၤဃာ်ဝဲလၢဟီၣ်ခိၣ်ခိၣ်ဒုးဖၢ အဘိတဘိန့ၣ် ဆိၣ်တဆိၣ်ကၠီၣ်ဒီးပှၤကညီန့ၣ်မးဒီဂၤန့ၣ်, တဘျီန့ၣ် ဖးပျဲၢ်ကဲလီၤဝဲအပျံၤဃဲဃဲဝံၤန့ၣ် ဒွးဝဲဒုး နဘူးဂ့ၤတီၢ်ဂ့ၤန့ၣ် န့ၢ်အီၤကွၢ်တၢ်တမံၤ, တဘျီန့ၣ် အဝဲကၢထီၣ်ခံဟဲက့ၤန့ၣ်, ဟဲက့ၤန့ၣ်ပၢ် ဟဲက့ၤလၢကျဲန့ၣ် တဲတသ့လၢၤဘၣ် နမ့ၢ်သ့ၣ်ဒုးယၤပျိာ်တကွံမံၤဒုးယၤဖိပျိာ်ဒီပၢ ဟဲက့ၤဒဲးအီၤဝဲတၢ်ဒီသူတၢ်ဒီလၢမံၤလၢကျဲန့ၣ်, ဟဲက့ၤဟဲက့ၤတပျ့ၤတပျ့ၤတုၤလၢဒၢး တဘျီန့ၣ် ဟဲက့ၤဖီအီၣ်တ့ၤအီၣ်ဒိထံအီၣ်ဝဲ ကၢအီၣ်မ့ၤအီထံ ဟၢဖၢကးဆ့ၣ်နီၤအူလဲၣ် အူလဲၣ်ဆိကမိၣ်တၢ်လၢ တဘျီညါအိၣ်ထံအိၣ်ကီၢ်အံၤ မၤကလဲၣ်သ့ၣ်ညါလၢၤဘၣ်. ထံဖိထံထၣ်ဖဲအဘူးဖဲတဝီခိၣ်တဝီဃၢၤတၢ်ဘၣ်တစိၢ်တလီၢ်ကျဲအံၤန့ၣ် လၢမ့တမ့ၢ်လၢပှၤဖးဒိၣ်ဖိတၢ်ဃုအီၤတၢ်တထံၣ်တၢ်ဒီး ဆၣ်ဖိကီၢ်ဖိက့ၤအီၤလၢပှၤဖးဒိၣ်ဖိတပၤဒီး နမၤတသ့ဘၣ်တဘျီညါဒီး ဘၣ်မၤညါလၢအယံၤယံၤလီၤ. မၤလၢအဘူးအဘူးတၢ်တလီၤပျံၤလီၤဒီဘၣ်. တဘျီန့ၣ်မုၢ်ဘၣ်မံဘၣ်ဂဲၤတီၢ်လီၤမံ မံတၢ်အုၣ်လၢမုၢ်ဝါထီၣ်ဖးပျဲၢ်ဂဲၤထီၣ်န့ၢ်ထီၣ်ကုတဒုဃဲးတဘ့ၣ်လွဲၤကဒီးလံနၤဧၢ. တဘျီန့ၣ်လွဲၤ လွဲၤထီၣ် ထီၣ်ကစၢၢ်တုၤလၢတၢ်လူၢ်ပျိၤခိၣ်န့ၣ်မုၢ်လီၤ ဘၣ်န့ၢ်အီၤတကဲးန့ၣ် မၤသးထီၣ်ကစၢၢ်ခီဒုကဘှၢတကဲးမး. တဘျီန့ၣ် နလွဲၤဘူးထီၣ် ဘူးထီၣ်ဘူးထီၣ် တဘူးတယံၤန့ၣ် နၢ်ဟူအတၢ်သီၣ်လံအီၤ. တဘျီန့ၣ် ကစၢ်န့ၣ်သူၣ်ခုသးခုဝဲ ကလၤကျီမံမ့ၢ်ဘၣ်က့ၤမနုၤလဲၣ်. သူၣ်ဂဲၤသီၣ်ဒိၣ်တၢ်လဲၣ်. တၢ်လဲၤဃီၤစံၣ်မၤထုး ထုးထုးတုၤလၢတၢ်မိၢ်ပှၢ်ဖျါထီၣ်ကွၢ်ဃီၤဝဲကလၤကျီမံဧၢ, အတၢ်ဘၣ်ဝဲထီၣ်မံတဒုန့ၣ် အမဲတခွဲးဒဲးန့ၣ် အပျိၢ်န့ၣ်ကၠူကြၢး ကလၢအဆူၣ်တခွဲးဒဲးန့ၣ်, အဝဲပျံၤဝဲနၤဧၢ, သံသူၣ်ထီၣ်မံတဒုအံၤ ဒူရၤလ့, အတဘျီန့ၣ် ဖးပျဲၢ်လဲၤနဲၣ်ဒီးဃဲၤကျီန့ၣ် ပထုးပသံဝဲ အသ့ၣ်တဘိန့ၣ် နဲၣ်ညီကံၣ်ဒုၣ် ကဘၣ်ညီဖဲန့ၣ်ခံချံဘျဲၣ်ဘျဲၣ်, ကျီဝဲဝံၤန့ၣ် ဟဲက့ၤဃီမၤထုး, ထုးထုးဒုး, နကတအီၣ်ဘၣ်ကသူဝံၤ တအီၣ်ဘၣ်ကသူဘဲဘၣ်အံၤ, တၢ်နံၤအါသီအါနွံအါလါအါလံ, ယကပာ်ဃီနခိၣ်သးဃံဝံၤဒုး, ယကက့ၤအီၣ်ကျၢၤသးနၤ နခီၣ်ကံၣ်ဒုၣ်နစုကံၣ်ဒုၣ်တထံၣ်ဝဲ အတဘျီန့ၣ် ယၤထီၣ်စုကတီၢ်လီၤဝဲဒီးထီၣ်မံဖးတံၢ်တဒုကွၢ်ဃီၤတၢ်မၤလၢ အိၣ်တၢ်တဲအီၤခွါဧၢ, တီၢ်သံယၤတဂ့ၤ, သ့ၣ်နီၣ်တီၢ်လီၤတဲာ်လၢချၢဃံလီၤအီကြၢ်မၤဘူၣ်, ဖိၣ်ဃဲတဂၤန့ၣ် ကစၢ်ဂၢၤထီၣ်ကွၢ်ဒီးအံၤ, ထီၣ်တဒုမ့ၢ်မနုၤမ့ၢ်လဲၣ်, သံသူၣ်က့ၤ, ထီၣ်ထီၣ်ထီၣ်ကွၢ်ဒီးယမဲာ်တဲမၤတၢ်လဲၣ် အတဘျီန့ၣ် အဝဲကွၢ်ထီၣ်တဒုန့ၣ် တၢ်တဲဒီးလါ တၢ်တဲအီၤခွါဧၢ, ဝံသးစူၤဝံသးကမီၤလီၤ, နကဟဲဘၣ်မးလၢ နပျံၤဒီးတီၢ်သံကွၢ်ယၤတဂ့ၤ, ဒီးနမ့ၢ်တတီၢ်သံယၤဘၣ်ခီဒီး, ယကကဲန့ၢ်က့ၤနမူ ယကကဲန့ၢ်က့ၤနတကိး, ဒီးနမ့ၢ်လီၤဘၣ်ထၢၣ်လီၤဘၣ်တနၤ လီၤဘၣ်တၢ်ကီတၢ်ခဲတၢ်နးတၢ်ဖှီၣ်, နမ့ၢ်တအိၣ်နီၢ်ကီၢ်တၢ်ကိၢ်တၢ်ဂီၤလၢနတၢ်အိၣ်မူပူၤဒီး နယၢၤဘၣ်ပှ့ၤဘၣ်ယမံၤဒီး, ယကမၤစၢၤနၤကသ့ အတကၠိကၠိဒီး, ဖိၣ်ဃဲတဂၤကွၢ်လီၤ, နတဘၣ်လိၣ်ဆီၣ်ဘှါဆီၣ်ကလဲၤဆီၣ်တိတဲာ်ယၤဘၣ်, နဆီမံၤလၢညါတဘ့ၣ်ဆီယၤန့ၣ် ယပျၢ်က့ၤယသးတူၢ်ဒံး, နၤအံၤနညၣ်ပှဲၤထါဒီး, ယကပျၢ်က့ၤမၤနၤဒုးဆံ, နီတဘျီဝဲလဲၣ်, တဘျီန့ၣ်, နဝဲကတီၢ်သံန့ၣ်လံ, ထီၣ်မံၤတဒုန့ၣ်ဆံးလီၤဝဲအမဲာ်ထံ, တဘျီန့ၣ်ဃ့ကညးဝဲန့ၣ် ပှၤနကစၢ်ကနၣ်ကနၣ်န့ၣ်အံၤ, မ့ၢ်ကမ့ၢ်ကဲဃဲနၤတၢ်ထီၣ်မံၤဒီးထီၣ်မံၤတဲမၤတၢ်ဒီးယၤထုးထုးဟီၣ်မၤရုၢ်ရုၢ်, ဃ့ကညးမၤတၢ်ကွ့ၢ်ကွ့ၢ်, ထီၣ်မံၤတဒုန့ၣ်တၢ်တဲ, တဲတဲအီၤဒီးအနၢ်သးတကွ့ၢ်, တဘျီန့ၣ်အဝဲပျၢ်က့ၤဝဲထီၣ်မံၤတဒုန့ၣ်, တဘျီန့ၣ် ပျၢ်က့ၤဝဲထီၣ်မံၤတဒုန့ၣ် ထီၣ်မံၤတဒုန့ၣ် စံးက့ၤဝဲလၢအယံၤန့ၣ်, တဘျီန့ၣ်န့ၢ်ထီၣ်က့ၤအပျံၤန့ၣ်, အဝဲဟဲက့ၤန့ၣ်, ဟဲက့ၤန့ၣ်မဲာ်လီၤစဲၤတုၤလၢဟီၣ်ခိၣ်ခိၣ်န့ၣ်, ဆိကမိၣ်လၢအသးပူၤမ့ၢ်အီပီလၢယၤဟီအသ့ၣ်ညါဘၣ်နၤ, နမ့ၢ်ဂ့ၤလၢမနုၤလဲၣ်န့ၣ်, တနၢ်ပၢၢ်ဝဲအခီပညီက့ၤဘၣ်. ဟဲက့ၤတုၤလၢအဟံၣ်အဃီန့ၣ်လၢ အီက့ၤမ့ၢ်ဒီးသ့ၣ်ဒုးဝၣ်ပျိမိၢ်ဂ့ၤသူမိၢ်ဂ့ၤသၣ်တၢ်ဒီတၢ်လၣ်လၢအဂုၤလၢအဂၤန့ၣ်, ဘၣ်သးအီၣ်တၢ်နၢဃူနၢဃိ ဘၣ်သးအီၣ်တၢ်ဖံးတၢ်ညၣ်ဆွံ တၢ်လီတၢ်ဘှါန့ၣ် အကဲမလီဝဲတအီၣ်ဘၣ်ဝဲလၢဒီး, သးတမုာ်ဘၣ်ဘၣ်ဆၣ်နာ်က့မၤဘၣ် တၢ်ကဲထီၣ်သးဝံၤန့ၣ် ဖးပျဲၢ်မံဝဲန့ၣ်, မံတၢ်အုၣ်လၢမုၢ်ဝါဒီး ဟဲနၤဖးပျဲၢ်ဆိကမိၣ်ဝဲလွဲဒီးထံန့ၣ် တၢ်ဖံးတအိၣ်တၢ်မၤတအိၣ် ယဲဒၣ်အံၤမံဒီးဂဲၤထၢၣ်ဒီးကူၣ်အီၣ်ဆါလဲၣ်, န့ၢ်ထီၣ်ပျံၤတဆိဃဲၤတဘ့ၣ်ကုတဒုလွဲကဒီးဝဲလၢ ထံခံကွၢ်ဆိလွဲတထံၣ်န့ၣ်ဧၢ, တၢ်ဘၣ်တနံၤမုၢ်ထူၣ်ကျဲ တထံၣ်န့ၣ်အဝဲလွဲတဘျီန့ၣ် ဒီးလီၤကဒီးအပျံၤလံ, တဘျီန့ၣ် ပၢ်လၢလၢၢ်ခိၣ်လ့ကျါမွဲမၤဝဲလၢထံခံကွၢ်ခံနၤဧၢ, တဘျီန့ၣ် ဒီးလီၤပျံၤဝံၤဟဲက့ၤန့ၣ်, ဒီးလီၤပျံၤဝံၤဟဲက့ၤတဘျီန့ၣ် နကနၣ်လါ, ဟဲက့ၤအိၣ်ဟံၣ်အိၣ်ဃီ အဘၣ်မံဘၣ်ဂဲၤတီၢ်လီၤမံတၢ်မုၢ်ဆ့ၣ်ဒီးတဘျီန့ၣ် လွဲကဒီးဝဲနၤ, မၤညီလၢအဖုၣ်ထံၣ်, တဲညီဒီးအီၣ်မ့ၤအီၣ်ထံဒီးမိၢ်ဂ့ၤသူမိၢ်ဂ့ၤတိၢ်ထံ အပှၤလၢဟဲပၢလီၤဘဲတကဲးတကဲးဖိသ့ၣ်လံၤသ့ၣ် မၤညီလၢအရီလီၤ, ဒီးတဘျီန့ၣ် နလဲၤတုၤ လဲၤဝဲတုၤန့ၣ်တၢ် ကွၢ်ဃီၤဝဲလၢ တၢ်သူၣ်ဂဲၤအလီၢ်တခါအံၤမနုၤလဲၣ်, လဲၤဝဲဘူးထီၣ်ဘူးထီၣ်ကွၢ်ဃီၤဝဲမဲာ်ညါကလၤကျီမံတၢ်ဃးနၤလၢအချၢန့ၣ် အတၢ်ဘၣ်ဝဲလၢကဆီမံၤတဒုန့ၣ်, ဆိကမိၣ်ဝဲလၢသးပူၤအံၤဟ့ ဒီးကပျံၤတဘိအံၤဒီး တမ့ၢ်မးလၢအဒိၣ်နဲ ဖးဒိၣ်ဖးတုၤဒီးဘၣ်န့ၢ်လၢကဆီမံၤန့ၣ်, အဟ့န့ၣ်မ့ၢ်မနုၤလဲၣ်န့ၣ်, ယမိၢ်စုလီၢ်ခီၣ်ခိၣ်ပၢ်စုလီၢ်ခီၣ်ခိၣ်န့ၣ် မ့ၢ်တၢ်မနုၤမ့ၢ်လဲၣ် ပျံၤကျၢၤပျံၤမးနၤဘၣ်န့ၢ်လၢကဆီမံၤန့ၣ်, တဘျီန့ၣ် အဝဲထုးထီၣ်ဃဲၤပၢ်ဝါလဲၤကျီန့ၣ် ထုးပသံဝဲအနီၣ်လံၤတူၢ် မ့ၢ်ပှၤသးပှၢ်တဲဂုၢ်ဒိၣ်နီၣ်တီၢ်ဒိၣ် ဂုၢ်ဆံးနီၣ်တီၢ်ဆံးန့ၣ် ကဆီဒုး, နကဘၣ်မၤဝဲအနီၣ်တီၢ်ဖးဒိၣ်သၢ, အဖိၣ်ဃဲလဲၤမၤန့ၢ်ထုးပသံဝဲသ့ၣ်ဖးဒိၣ်, တဘျီန့ၣ်ဘၣ်မၤတဖီၣ်ဟုန့ၣ်, ပၢ်ကတီၢ်သံကဆီဒုးဘၣ်မၤလၢသ့ၣ်ဖးဒိၣ်ယၢ် နယဲၢ်ဖဲန့ၣ်ဘၣ်ခံချံန့ၣ်မ့ၢ်ကၠီဝဲန့ၣ် ကလဲၣ်ကလဲၣ်ဒုးတသ့ၣ်ညါဘၣ်နၤ တၢ်တဲအိၣ်ကဲဒီးဘၣ်တဲယၤလီၤဖိသ့ၣ်လံၤသ့ၣ်ဧၢ, တဘျီန့ၣ်ပၢ် ဟဲက့ၤန့ၣ်တၢ်ကတီၢ်သံကဆီဒီး ကဆီဒုးတၢ်ကွၢ်ဃီၤမၤမဲာ်န့ၣ် ခွါဧၢ, ခွါဧၢ, တီၢ်သံယၤတဂ့ၤ, ယအိၣ်ဒုးလီၤ, ယထူဒိၣ်လၢယထံဒိၣ်လၢၤဘၣ်, နယကၠီဒိၣ်လၢၤဘၣ် ယရီဒိၣ်လၢၤဘၣ်, ယပုၢ်ဒိၣ်ဝဲၢ်ဒိၣ်လၢၤဘၣ် တမူဒိၣ်တအိၣ်တကီဒိၣ်လၢၤဘၣ် တၢ်လီၢ်ဝဲန့ၣ် ယအိၣ်ဒၣ်တဒုလီၤ. နမ့ၢ်တီၢ်သံယၤဒီးယစၢၤနကလီၤတူၢ်န့ၢ်ယၤလီၤ. အဃိနတီၢ်သံကွၢ်ယၤတဂ့ၤ ဝံသးစူၤလီၤ ခွါဖိၣ်ဃဲ ယကကဲန့ၢ်က့ၤနမူ ယကကဲန့ၢ်က့ၤနတကီ, နမ့ၢ်လီၤဘၣ်ထၢၣ်လီၤဘၣ်တနၤ လီၤတၢ်ဘၣ်တၢ်ကီ လီၤဘၣ်က့ၤတၢ်ခဲဒီး ယကမၤစၢၤက့ၤနၤ တဘျီန့ၣ် အနကစၢ်ဆိကမိၣ်တၢ်လၢအသးပူၤ, ယၤတဂၤအံၤဖဲလဲၣ်နၤ, ကန့ၢ်အီၤတၢ်တမံၤမံၤဒီး တဲလၢကကဲယတကိး, ကန့ၢ်အီၤတၢ်တမံၤမံၤဒီး ကကဲလၢယတကိးမ့ၢ်မနုၤမံၤလဲၣ်န့ၣ်, အ့ဟ့ တၢ်တဘၢတဘၢဆၢဘၣ်, ပျၢ်က့ၤဃဲဃဲဝံၤန့ၣ်, တဘျီန့ၣ်ကဆီဒၣ်နၤတၢ်က့ၤ က့ၤလၢအယံၤန့ၣ်, ဖးပျဲၢ်ကဲလီၤမဲာ်ဘၣ်တပျၢ်န့ၣ်, ဟဲက့ၤလၢအဒၢး, ဟဲက့ၤတုၤနကနၣ်မုၢ်ဆ့ၣ်ထီၣ်လွဲကဒီးနၤ ပှၤတဂၤအံၤ ပှၢ်ပှၤဒီပျံၤန့ၣ် ဘၣ်ယုၢ်ညါမံၤလၢဖိၣ်ဃဲဒီပျံၤအသ့ၣ်ညါဘၣ်နၤ တဘျီန့ၣ်မုၢ်ဆ့ၣ်ထီၣ်လီၤဝဲကဒီးထံၣ်န့ၣ်, တဘျီညါနုာ်လီၤဝဲလၢပှၢ်ဖးဒိၣ်ပူၤ တၢ်တအိၣ်လဲၤတၢ်တအိၣ်က့ၤလၢၤဘၣ်, အိၣ်က့ၤဒီးချၢၣ်ဖးဒိၣ် အိၣ်က့ၤဒီးဃီဖးဒိၣ်အမံၤန့ၣ်, နအိၣ်လၢဃီသူ အိၣ်လၢဃီဂီၤ အိၣ်လၢသ့ၣ်ဖးဒိၣ်ဝၣ်ဖးဒိၣ်, ကွၢ်ဝဲအခံတဖျါလၢၤဘၣ်, သ့ၣ်ဖးဒိၣ်ဃီသူဃီဂီၤမံၤန့ၣ်, လဲၤဒိးဝဲအပလံၤန့ၣ်ဃဲ ဟဲက့ၤန့ၣ်, ဟဲက့ၤတဲလၢအဖုၣ်မုၢ်ဆ့ၣ်ဒီးလွဲဒီးလံနၤ, အဝဲလွဲ, လွဲလွဲလွဲတုၤ, တဘျီန့ၣ်တၢ်ကနၣ်ကၠိဝဲ, တၢ်မနုၤကအုတဒုလဲၣ်, အတၢ်ကအုမးအု, ဖးပျဲၢ်သးကနီၤမးထုးထုး, ဟ့, ကလၤကျီမံၤမတၤဒုကအုလီၤ, လဲၤကွၢ်ဘူးထီၣ်ဘူးထီၣ်တုၤလၢထံၣ်ကတၢၢ်ကလၤကျီဘီဧၢ, ထံၣ်ထုးပသံဝဲတၢ်မုၢ်ဃၢ်တဒုန့ၣ် အဆူၣ်ဘၣ်တပျၢ်န့ၣ်, အလဲၤမၤဘူးက့ၤဝဲတဘူးထီၣ်ထီၣ်လၢၤဘၣ်, နလဲၤကွၢ်စူၣ်ဝဲလၢအဟၢလၢအဟၢန့ၣ်, အ့ဟ့, လၢ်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 , မီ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 , ယဒီတၢ်ဒီးဘၣ်လၢတၢ်ဂူာ်ဘၣ်လၢတၢ်ဂၤဘၣ်လၢတၢ်မံၤဃၢ်န့ၣ်, ယကလဲၤမၤက့ၤဒ်လဲၣ်, မ့မ့ၢ်မးလၢတၢ်ဂူာ်တၢ်ဂၤဒီး, ယမၤကဘူး, တၢ်ဘၣ်မးလၢတၢ်မံၤဃၢ်ဒီး, ကိးအီယၤလီၤဝဲန့ၣ်, သံသူၣ်က့ၤမၤက့ၤဒ်လဲၣ်န့ၣ်, ဖးပျဲၢ်ဆိကမိၣ်ဆိကမိၣ်အ့ဟ့ လဲၤတဘူးဘၣ်ဒုးဘၣ်လဲၤတၢ်ဘၣ်လၢယပျံၤဒီး မ့မ့ၢ်လၢပှၤဂုၤပှၤဂၤပျံၤဒီး, ယကကွၢ်ကွၢ်တဘျီ ဘၣ်မးလၢယပျံၤတထံၣ်န့ၣ် ကလၤကျီဘီအ့ဟ့ နကၠီတၢ်ဘူၣ်ကၠီကစၢ်ကၠီလဲၤဝံဘၣ်က့ၤတၢ်မုၢ်ဃၢ်အီၣ်ယၤယၤ ယကဲဒၣ်ဝဲတၢ်မုၢ်ဃၢ်, တၢ်မုၢ်ဃၢ်ဘီယကိးဘီကိးဘီကဲဒၣ်ဝဲတၢ်မုၢ်ဃၢ်, တဘျီန့ၣ် ဖးပျဲၢ်န့ၣ်ဒီးဃဲးပၢ်ဝါလဲၤကးအုးန့ၢ်ဝဲဒၣ်သ့ၣ်ဖးပှၢ်တခိၣ်န့ၣ် ဒိၣ်တဒိၣ်ဆံးတဆံးနကွၢ်မ့ၢ်န့ၣ် ဃီသူဃီဂီၤန့ၣ် အန့ၣ်ဒီးဖဲန့ၣ် ဘၣ်သၢချံလွံၢ်ချံန့ၣ်, ဟဲက့ၤတွံၢ်မးဝဲကရူရူ ကရူရူ, အတၢ်သူတၢ်ပှၢ်မ့ၢ်အသး, နတၢ်ဒိၣ်လၢဃီသူဃီဂီၤတၢ်မ့ၢ်န့ၣ် တွံၢ်ဝဲန့ၣ်တဲတသ့လၢၤဘၣ်, လၢပျၢၤလၢညါတၢ်တဲအိၣ်ကဲဒီးဘၣ်တဲယၤလီၤဖိသ့ၣ်လံၤသ့ၣ်, အတဘျီန့ၣ် တၢ်ကတီၢ်သံဝဲတၢ်မုၢ်ဃၢ်တဒုန့ၣ် တဘျီန့ၣ် တၢ်မုၢ်ဃၢ်တဒုန့ၣ် ကွၢ်ဃီၤန့ၣ်လၢ ခွါဖိၣ်ဃဲဝံသးစူၤဝံသးကမီၤ, အ့ၣ်ကိၣ်လိာ်ဆၢဒီးဆ့ၣ်နီၤလီၤ တီၢ်သံယၤတဂ့ၤ, တီၢ်သံယၤတဂ့ၤ, ယကကဲက့ၤနမူ ယကကဲက့ၤနတကိး, ယကအိၣ်ဂုာ်နၤ ယကအိၣ်ဂၢၤနၤ ယကကွၢ်နဟံၣ် ယကကွၢ်နဃီ တဘျီန့ၣ် ဖိၣ်ဃဲကွၢ်ဃီၤဟ့ နၤနၤနၤ နကဲလၢတၢ်မုၢ်ဃၢ် နကလဲၤကဲမးလၢယတကိး, တၢ်မုၢ်ဃၢ်ဒုးတၢ်တဲအီၤခွါဖိၣ်ဃဲဧၢ, တၢ်မံၤသူဂ့ၤတၢ်မံၤဃၢ်ဂ့ၤန့ၣ် အကဲတကိးသ့, ခဲလၢာ်လီၤတၢ်လၢဆွံမၤကဲပှၤကစၢ်လၢပှၤကညီန့ၣ် နဆိကမိၣ်ဝဲတထံၣ်, အဝဲကနၣ်ဃီၤဝဲ တၢ်မ့ၢ်ကဒီးက့ၤနၤ အါ တၢ်ဒီးဟ့, တပျၢ်က့ၤနၤအီၣ်ယၤတဂ့ၤအီၤ, အါ ယအီၣ်နၤဘၣ်, ယတအီၣ်နၤဘၣ် တၢ်ယဘၣ်လၢနပျံၤဒီး ယကအီၣ်နၤဒ်လဲၣ် နကနၣ်ဝဲ, ဟ့ ဒီးမ့ၢ်ကန့ၣ်ဒီးယကပျၢ်နၤအီၤ, လဲၤဃီၤဝဲစုကနီၤခီၣ်ကနီၤခီၣ်ကနီၤဒ့တနၤမးက့ၤလီၤ, အ့ဟ့, ဝၣ်ဃီၤဝဲဃဲးလီၤပျံၤဃဲးဃဲး တၢ်မုၢ်ဃၢ်တဒုတၢ်ကွၢ်မးမဲာ်အုၣ်တယုၢ်, န့ၣ်ထီၣ်က့ၤဝဲပျံၤဃဲးဃဲး စုကနီၤခီၣ်ကနီၤ စုသးတၢ်ကပၤဟ့ တၢ်တဲအီၤအံၤအီၣ်ယၤတဂ့ၤအီၤ တၢ်မုၢ်ဃၢ်ဒုတဲအီၤ ခွါဖိၣ်ဃဲအံၤတအီၣ်နၤဘၣ်, တဘျီန့ၣ်အဝဲဟဲက့ၤ, ဟဲက့ၤဒီးတၢ်မုၢ်ဃၢ်ဒုအတၢ်ဟဲက့ၤပိာ်မၤခံတုၤရုၤတုၤရုၤန့ၣ်, ခါခီၣ်ဖျဲးထီၣ်တကဲးန့ၣ် တၢ်မုၢ်ဃၢ်ဒုးဟဲက့ၤပိာ်မၤခံ တုၤရူၤတုၤရူၤအ့ၣ် ဟ့ၣ်နၤတၢ်မုၢ်သူတၢ်မုၢ်ဃၢ်သံထီမံက့ၤဝ့ၢ်တကဲကံၣ်မးထုး ထုးထုးထုးန့ၣ် တၢ်မုၢ်ဃၢ်ဒုးန့ၣ် ဟဲက့ၤပိာ်မၤခံ ကးကၢကၢ ကးကၢကၢ နၢပှၢ်မၤဟု ဟုန့ၣ် တဘျီန့ၣ် ဟဲက့ၤဟဲက့ၤ မ့ၢ်တဲလၢဖုၣ်န့ၣ် ဟဲက့ၤတုၤ တုၤလၢဟဲက့ၤတုၤလၢဟံၣ်တဘျီန့ၣ် တၢ်မုၢ်ဃၢ်ဒုးတၢ်အိၣ်မးဒၢးခီၣ်ထံးန့ၣ် တဘျီန့ၣ် ဖိၣ်ဃဲဂၤလဲၤက့ၤတၢ်တဘူၣ် က့ၤက့ၤတၢ်တဘူၣ်လၢၤဘၣ်. တဘျီန့ၣ် အဝဲတၢ်မုၢ်ဃၢ်ဒုးန့ၣ် တၢ်ဟးဃုအီၣ် တၢ်ဟးဃုအီၣ်ယူၤယၤဆၣ်န့ၣ် တဘျီန့ၣ် တၢ်မုၢ်ဃၢ်ဒုးကနၣ်ဝဲ ဘၣ်ပှၤအံၤပျံၤယၤနၤဒီး မ့ၢ်အိၣ်ဒီးတမူတကိးဒုးဂ့ၤနၤ. တဘျီန့ၣ် တၢ်မုၢ်ဃၢ်န့ၣ် တၢ်တဲအီၤ ဟ့ ခွါဖိၣ်ဃဲ ယကွၢ်နၤအံၤန့ၣ် တမူတအိၣ်နတကိးတအိၣ်ဘၣ်. ဒီးယကွၢ်လၢနမျိုးအံၤနၤ နဖိသၣ်ခွါတုၤလံ မ့မ့ၢ်မးလၢ သ့ၣ်ဖိဝၣ်ဖိမျိုးဒီး ကြၢးလၢနဘၣ်ဖီဘၣ်သးလံလဲၣ်. အဃိန့ၣ်ဒီးမ့ၢ်နမၤညီ တတွဲမး နတမၤနီတွဲယၤနၤ, ဒူပူၤတဝီပူၤအံၤ ပှၤကူပှၤကညီအိၣ်ဒီဒူၣ်ဒီး တၢ်လဲၤကီၢ်အါပှၤကညီဒီး ပှၤမုၣ်ကနီၤဖိသၣ်ခွါအါဒီး ဖိၣ်ဃဲကွၢ်လီၤတၢ်မုၢ်ဃၢ် တဘၣ်ပှ့ၤဒီးနကလုၢ်ဆါကျါဒါဒ်န့ၣ်တဂ့ၤ ပပျံၤတၢ်လၢပအ့ၣ်ကလီလဲၣ်ခီဒီး တၢ်ပကဲလၢပှၤဖိၣ်ဃဲဆၢခိၣ်ဖိၣ်ဃဲ တၢ်ပှၤနးသံနးကျ့ တၢ်ပာ်ဟၢဖၢတဖျၢၣ်ပှံၢ်တဘိလုၢ်အီၤတပှဲၤ ကမၤလၢဖိလၢမါ နဟးတဲမၤပျုၤမနုၤဒ်န့ၣ်လဲၣ်. တၢ်မုၢ်ဃၢ်ဒုးတၢ်တဲအီၤ ကိၢ်တဂ့ၤ ခွါဖိၣ်ဃဲ, တုၤလၢနမ့ၢ်အိၣ်ဒီးနဖိနမါန့ၣ် နကူၣ်အီၤနဆၣ်ဘၣ်လီၤ. ကူၣ်အီၤဘၣ်လီၤ နကွၢ်လီၤ SK Karen Story န့ၣ် ကူၣ်အီၤဆၣ်ဘၣ်လီၤ. ကိၢ်တဂ့ၤ ကိၢ်တဂ့ၤ, ကိၢ်တဂ့ၤ စီၤတဲ. တဘျီန့ၣ် ဖိၣ်ဃဲတဂၤကနၣ်ဒီး တၢ်မုၢ်ဃၢ်တဒုအံၤမ့ၢ်တဲညီနၤတပှၢ်တၢၢ် တၢ်တဲအီၤ ဒီးယဲယဃုယမါတဘၣ်ဘၣ်မ့ၢ်ကဲန့ၣ် တၢ်မုၢ်ဃၢ်တဒုတဲအီၤ ဘၣ်ကိၢ်ဘၣ်ဂီၤတဂ့ၤ ခွါဖိၣ်ဃဲ, နမ့ၢ်လီၤကီနမါန့ၣ် လၢယၤလၢယၤ ယကလဲၤဃုနၤထံ. တၢ်မုၢ်ဃၢ်ဒုတဲဒၣ်ယါဘျီဒု ဖိၣ်ဃဲကနၣ်ဝဲ မ့ၢ်မၤကဒု ဟိထီၣ်တကဲးနၤ ပာ်ပာ်ပာ်လဲၤလဲၤ လွဲတထံၣ်. တၢ်မုၢ်ဃၢ်ဒုကၢထီၣ်ခံန့ၣ် နတၢ်တဲခွါဖိၣ်ဃဲဧၢ, အိၣ်ခိးယၤတတဲာ်တတီၤ ယကဟဲက့ၤဃုကၠီၣ်န့ၢ်နၤ ပိာ်မုၣ်လၢနတထံၣ်ဘၣ်နီတဘျီဘၣ်န့ၣ်. တဘျီန့ၣ် တၢ်မုၢ်ဃၢ်ဒုကၢထီၣ်ခံလွဲ ဝဲလၢပှၢ်ပူၤလၢထံကနၢကီၢ်ကနၢ ဝဲထံၣ်န့ၣ် ခံကဒၢဟါမၢ်ပိာ် တဘျီန့ၣ် စံၣ်လီၤက့ၤဝဲလၢဒၢးခီၣ်ထံး ခွဲသိၣ်ခွဲပျီက့ၤဝဲဒၢးခီၣ်ထံးဃဲဃဲလၢ တဲတသ့လၢၤဘၣ်. တၢ်နကနၣ်တုၤလၢတၢ်ပှဲၤထီၣ်ဖဲန့ၣ်သၢသီ တၢ်မုၢ်ဃၢ်တဒုန့ၣ် ဟဲက့ၤပာ်ထီၣ်ထံန့ၣ် တဲတသ့လၢၤဘၣ်. အတၢ်ဟဲက့ၤကၠီၣ်န့ၢ်ပှၤပိာ်မုၣ်တဂၤန့ၣ်လၢ ဖိၣ်ဃဲတခီကွၢ်လီၤဝဲကလၤကျီဘီဧၢ, ပှၤပိာ်မုၣ်တဂၤမ့ၢ်တ့ တထံၣ်ဘၣ်နီတဘျီဘၣ်. နတၢ်ဒိၣ်တၢ်ဂ့ၤဝဲလၢလၢာ် ကွၢ်လီၤက့ၤဝဲန့ၣ် တၢ်ခိၣ်ဘိၣ်ဒိၣ်ခိၣ်နွံထီကံနၢတစူၣ်ခီၣ်နၢတစဲးမဲအ့ၣ်ပျ့ၤသဝဲ ထူထံဘၣ်လၢၢ်ခိၣ်ကီနါထံဟဲတရဲၣ်တဲာ်ကုဖှဲးတရီတီကျီဘီၣ်ခိၣ်ဘၣ်တၢ်ဟိပ့ဘၣ်တၢ်ဃီဆၢထၢၣ်ဘၣ်လၢကျီၢ်ကီၢ်လီၤဘၣ်လၢပနၢ် မဲာ်လီၤလၢဖီဂံၢ်လၢ် နါဒ့လီၤလၢဖီဂံၢ်ပျိၢ်အ့ၣ်န့ၣ် လီၤတ့ရ့ဆံၣ်န့ၣ် လီၤတိရိအ့ၣ်န့ၣ် နၢမူလၢဃၢၤ ဆံၣ်န့ၣ်နၢမူလၢသံးန့ၣ် ဖိၣ်ဃဲနၢဘၣ်ညီဝဲညွၤ ညွၤညွၤန့ၣ် ကလၤကျီဧၢ, တၢ်မုၢ်ဃၢ်န့ၣ်လဲၤဃုန့ၢ်က့ၤပှၤပိာ်မုၣ်တဂၤဖဲလဲၣ်, ဂ့ၤသံဝါသံ ဟံၣ်က့ၤဝဲတဘျီ, တၢ်မုၢ်ဃၢ်တဲအီၤနလီၤကီဧါ ဖိၣ်ဃဲတဲဆီအ့ၣ်ဟ့, နဟးတဲမနုၤဒ်န့ၣ်လဲၣ်, လီၤကီဝဲသု, နမ့ၢ်လီၤကီခီဒီးန့ၣ်, တဘျီန့ၣ်အဝဲပအိၣ်ဃုာ်ဝဲဒီးပိာ်မုၣ်တဂၤန့ၣ် အိၣ်တဘျီန့ၣ်လါ အဝဲကွၢ်က့ၤဝဲဒီးမုၢ်ဆါ ကွၢ်က့ၤဝဲဒီးမုၢ်, တနီၣ်အီၤမ့ၤတနီၣ်အီၤထံ တနီၣ်လဲၤအ့ၣ်လဲၤဆံၣ်လဲၤကၠိၣ်လဲၤဟးတၢ်နီတကၠိၣ်လၢၤဘၣ်, မုၢ်ဆ့ၣ်ထီၣ်ဒီးကွၢ်ပိာ်မုၣ်တဂၤန့ၣ်, မုၢ်ဟါလီၤဒီးကွၢ်ပိာ်မုၣ်တဂၤန့ၣ်, နံၤအါသီအါနွံအါလီၤဒုး အပှၤတၢ်မုၢ်ဃၢ်ဒုးကွၢ်တၢ်တဘၣ်မူလၢၤနၤ တဘျီန့ၣ်တၢ်မုၢ်ဃၢ်ဒုးတဲ ခွါဖိၣ်ဃဲ, ကလဲၤဃုန့ၢ်နမါဘၣ်, တဘျီဒီးနကွၢ်မးဒီးမုၢ်ဆါကွၢ်မးဒီးမုၢ်နၤ တနီၣ်လဲၤဖံးလၢလဲၤမၤလၢလဲၤအ့ၣ်လၢလဲၤဆံၣ်လၢတနီၣ်အီၤမ့ၤလၢအီထံလၢၤဘၣ်, နကမၤက့ၤဒ်လဲၣ်, တၢ်ဂ့ၤသံဝါသံကဲတၢ်တဲအီၤခွါဧၢ ဟးဖးတကဲဘၣ်, ယဲဒၣ်အံၤဟးဖးတကဲဘၣ်, ယကကွၢ်ညီယမါတဂၤဖျိလၢယသံလီၤ တၢ်မုၢ်ဃၢ်တဲအီၤဟ့, နအဲၣ်နမါမ့ၢ်လံဒီးနတလုၢ်အီၤဘျီ, နတၢ်သံဟၢဖၢလီၤဒိသံဝဲယၤ, နမၤကန့ၣ် လဲၤဖဲးအီၤခုလဲၤဖဲးအီၤသံဒီး, ယကမၤကၢနၤ, တၢ်တဲအီၤခွါနမၤသ့ဧါ, မ့ၢ်ဟ့, ကိၢ်တဂ့ၤ ကိၢ်တဂ့ၤ, တၢ်မုၢ်ဃၢ်တဲအီၤကဲခွါဖိၣ်ဃဲ, နလဲၤကျီန့ၢ်ဝၤကလုာ်တကပီၤ, တဘျီန့ၣ်တၢ်လဲၤကျီန့ၢ်ဝၤကလုာ်တကပီၤ ဟဲက့ၤဘျးဝဲဆှါကဲထီၣ်နွံဘိ တဘျီန့ၣ်, ဟ့ၣ်လီၤဝဲတၢ်မုၢ်ဃၢ် တၢ်မုၢ်ဃၢ်ဒုးတၢ်ထ့ဝဲဃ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 ဲ အူလီၤဝဲယၤခီယၤခီ လၢနကွၢ်တုၤလၢတၢ်ကဲထီၣ်န့ၣ် ကဲထီၣ်ဝဲပိာ်မုၣ်တဂၤန့ၣ်အဂီၤန့ၣ်, တကျီၢ်ဃီ, အခိၣ်တုၤလၢအခီၣ်မုၢ်ကၠီ ဟံးမဲာ်သးနါဒ့ စုမုၢ်စူၤခီၣ်မနၢတစဲးကွၢ်ဝဲတဂၤဃီ လဲၤမၤက့ၤတၢ်န့ၣ်, လဲၤဖဲးအီၤခုလဲၤဖဲးအီၤက့ၤသံန့ၣ်, လဲၤကၠီၣ်က့ၤဒီးနမါအဂီၤန့ၣ်, တၢ်တလိၣ်နဘၣ်ကိၢ်ဘၣ်လိၣ်နဘၣ်ဂီၤဘၣ်, နမါန့ၣ်အိၣ်ဟံၣ်ဆိဃီန့ၣ် ယကကွၢ်လၢပှဲၤလီၤ တၢ်ဟဲထီၣ်ဘူးတဘူး တၢ်ဟဲကးဘူးတဘူးဘၣ်. အကနၣ်ဝဲမ့ၢ်ဒီးကံနတၢ်မုၢ်ဃၢ်န့ၣ် မနုၤကဟဲမၤဘူးလဲၣ်. တဘျီန့ၣ်န့ၢ်ဒီးဝဲအမါဂီၤတဘ့ၣ် လၢတၢ်မုၢ်ဃၢ်ထံၣ်န့ၢ်ဒီးလၢဆှါန့ၣ်, န့ၢ်ထီၣ်ဝဲဃဲၣ်ဖိကွါဖိကၢထီၣ်ခံလဲၤဝဲလၢပှၢ်ပူၤလဲၤဖဲးခုယဲၢ်, အဘၣ်ဖဲးခုယဲၢ်တဖဲးအီၤခုဘၣ်အီၣ်ဘၣ်မ့ၤမးနီၤဧၢ. တဘျီန့ၣ်ပၢ် အဝဲလဲၤဝဲလၢပှၢ်ပူၤန့ၣ် လဲၤထံၣ်နီၣ်ဝဲ ပှၢ်ခုလီၢ်န့ၣ်ဖဲး နဖဲးအီၤဝဲခု, ဖဲးခုန့ၣ်ဖဲး, ဖဲးဖဲးဖဲးကထီၣ်ဘးတၢ်ဒီန့ၣ်, မ့ၢ်ကလံၤတဘ့ၣ်န့ၣ် မ့ၢ်အတၢ်ဟဲဘၣ်တၢ်သ့ၣ်ညါမး, နတၢ်ဟဲအူဒီးမၤအူ အူထီၣ်တထံၣ်န့ၣ်တဲတသ့လၢၤဘၣ်. မ့ၢ်သ့ၣ်ခိၣ်ဆၢဝးနါစ့တလ့ၣ် အီထူအီထူအီထီပ့ၣ် အီခိၣ်အီခးသဲၣ်မုၢ်သဲၣ်ဖးဖျိးတ့ၢ် ဆူတဝံၤတၢ်ဒ်သိးမးလၢ ကလံၤမုၢ်မျိုးန့ၣ်, တဘျီန့ၣ်ဖိၣ်ဃဲတဂၤန့ၣ် လၢဖီၣ်ဃာ်သ့ၣ်ခိၣ်ဆၢတကျၢၤဒီး မ့ၢ်တၢ်ဂီၤသူတၢ်ဂီၤဖီၣ်မ့ၢ်ဃဲၣ်မ့ၢ်ကျါ ဖျိးတထံၣ်န့ၣ် ဒံဝ့ၤဒံဝီၤဟးမူဟးမၤလီၤမၢ်ကျါန့ၣ်, ကစၢ်ကွၢ်တၢ်ဘျးဘျးဟ့ၣ်တၢ်တမၤပျုၤလၢၤဘၣ်. တဘျီန့ၣ် ဘၣ်မၢက့ၤလၢတၢ်မုၢ်ဃၢ်ဟဲဖဲးခုန့ၣ်, ကၢထီၣ်ခံဒီးဖးပျဲၢ်ဟဲက့ၤဝဲလၢအဒၢးန့ၣ်, ဒီးတုၤလၢဟဲက့ၤတုၤလၢဒၢးတဘျီန့ၣ်, တၢ်မုၢ်ဃၢ်ဒုးတၢ်ထံၣ်ဒီးလၢ လီၢ်ခွါဖိၣ်ဃဲ နလဲၤဖဲးခုဒီး မုၢ်တၢ်ဘၣ်လၢနဘၣ်ဟဲက့ၤလၢဟံၣ် နဘၣ်ဟဲက့ၤလၢဃီဒီးနခိၣ်ပၢ်ဒီးကဒီးဘျီဒုးမုၢ်ဒုးမံလီၤ. တဘျီဒီး အဖိၣ်ဃဲဂၤတၢ်တဲ ဟ့ တၢ်မုၢ်ဃၢ်ဧၢ, ယလဲၤဖဲးအီၤခု ယလဲၤဖဲးအီၤသံၣ်န့ၣ်တဲတဂ့ၤ, ကလံၤဝီၢ်ဝံၤအူထီၣ်တၢ်ထံၣ်ဒုး, နယမၤတသ့ယမၤတဘၣ်လၢၤဘၣ်, ဒီးယမါအဂီၤတဘ့ၣ်ဒီးလီၤ မၤတၢ်ဟုၣ်ယၤ ယသူၣ်တမုာ် ယသးတမုာ် ယသူၣ်တဖှံ ယသးတဖှံ ယစုဃၢခီၣ်ဃၢန့ၣ်, ယမၤတၢ်တမုာ်ဘၣ်. ဒီးယဘၣ်ဟဲက့ၤဝဲလၢဟံၣ်န့ၣ်, ဒီးမ့မ့ၢ်မးလၢနသူၣ်လိာ်သးမဲဒီးလဲၤဖဲးက့ၤခုလၢယလီၢ်န့ၣ်, တၢ်မုၢ်ဃၢ်ဒုးကွၢ် ပှၤတဂၤဒုး သွၣ်သံ, နတၢ်တဲမ့ၢ်ဘၣ်လဲၤဖဲးက့ၤခုလၢနလီၢ်ဒီးလဲၤ, တဘျီန့ၣ် တၢ်မုၢ်ဃၢ်တဒုန့ၣ် လါအိၣ်ဒီးပှၤကညီန့ၣ် ပှၤခုဂ့ၤမးနၤ, ဖိၣ်ဃဲမၢထီၣ်မၢလီၤန့ၣ် နအဲၣ်ဝဲဂ့ၤကတၢၢ်, တၢ်မုၢ်ဃၢ်တဒုန့ၣ်, အဝဲအဲၣ်ဖိၣ်ဃဲဂ့ၤမးနၤဧၢ, အဖိၣ်ဃဲမ့ၢ်မၢအီၤတၢ်တမံၤဂ့ၤတမံၤဂ့ၤန့ၣ်, မၤတဘၣ်ဘၣ်ဘၣ်မၤဝဲန့ၣ်, ဖိၣ်ဃဲမၢလဲၤဖဲးခုဖဲးသံၣ် ဖးပျဲၢ်န့ၢ်လီၤက့ၤ ဃဲးပၢ်ဝါတဘ့ၣ်လွဲက့ၤဝဲနၤ, တဘျီန့ၣ် နကနၣ်ဖိၣ်ဃဲန့ၣ် အိၣ်က့ၤဝဲဒၢးဒ်လၢညါပူၤကွံာ်အသးဒီး ကွၢ်က့ၤဝဲအမါဂီၢ်န့ၣ် တၢ်ကွၢ်ဝဲအခိၣ်ဖၢၣ်လၢအခီၣ်န့ၣ် ကွၢ်ဝဲအမါကိးနံၤဒဲး ပှၤတဂၤန့ၣ် ဖးကွၢ်မါဖးန့ၣ်, တမ့ၢ်တဲကဒီးလၢ အမါဂီၢ်တဘ့ၣ်န့ၣ်, အတၢ်လွဲ လွဲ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 တၢ်န့ၣ် မ့ၢ်ပှဲၤနံၤကျဲပှဲၤသီကျဲဆံးယံာ်ဆံးမီၢ်လဲၤသ့ၣ်ညါဘၣ်. တၢ်အဂီၢ်တဘ့ၣ်န့ၣ် လဲၤဒံလီၤဝဲလၢ စီၤပၤဝ့ၢ်ဃၢၤ, လၢဝ့ၢ်ဃၢၤဝဲလၢစီၤပၤနီၢ်ပူၤန့ၣ်, လၢနီၢ်ပူၤန့ၣ် စီၤပၤတခီန့ၣ် ထံၣ်ထီၣ်ဃီဝဲန့ၣ် နကွၢ်ဃီဝဲန့ၣ် ကလၤကျီမံဧၢ, နဒီးယထံၣ်န့ၢ်တၢ်ဂီၤတဘ့ၣ်ဒီး မ့ၢ်အအိၣ်က့ၤဖဲလဲၣ်အိၣ်က့ၤဖဲလဲၣ်ဒီး ယတသ့ၣ်ညါဘၣ်နၤဟဲလီၤမးလၢ ယနီၢ်ပူၤဒုး, မ့ၢ်တၢ်အံၤမ့ၢ်ဒၢ မုၢ်ဃါဝ့ၤဃုာ်စပံးဃါသ့ၣ်ညါဘၣ်နၤကဲ မိၢ်ယံမးယါသ့ၣ်ဟဲလၢအံၤ, ကိးထီၣ်ဝဲအခ့အပှၤ အယ့မုၢ်ယ့သးထံၣ်နၤတၢ်ဟဲန့ၣ်, တဘျီန့ၣ် တဲဝဲကဲ, ဖိနၤ, နဒွးန့ၢ်ယၤတထံၣ်, တၢ်ဂီၤတဘ့ၣ်န့ၣ် မ့ၢ်အကစၢ်အိၣ်ဧါနၤ, တဘျီန့ၣ်တၢ်အဝံအမီၢ်တၢ်တဲအီၤကလၤကျီ ကစၢ်စီၤပၤဧၢ, တၢ်လၢအဂီၤအိၣ်ဒီးအမိၢ်ပှၢ်အိၣ်ဝဲသ့, တၢ်အမံၤအိၣ်ဒီးအမိၢ်ပှၢ်အိၣ်လီၤ. အဃိန့ၣ်ဒီး တၢ်ဂီၤမးဒီးအမိၢ်ပှၢ်ကအိၣ်ဝဲက့ၤလီၤ. တဘျီန့ၣ် ကဲ မ့ၢ်ကဲန့ၣ် တလိၣ်ဒွးလၢၤဘၣ်ဒီး အဂီၤမ့ၢ်အိၣ်န့ၣ် လဲၤဃုန့ၢ်အထံၣ်, သုဃုမ့ၢ်တဘၣ်ဘၣ် ယပဲာ်သုကိးဒီး ဃဲးကနၤအီၤ. အပျဲၢ်တရၢ ပှၤမၤတဘၣ်ကွၢ်ဝဲတၢ်ဂီၤတဘ့ၣ်န့ၣ် ဘျါဘျါအ့ၣ်ဒီး ကွၢ်ပိာ်မုၣ်တဂၤဂ့ၤကဲဃဲန့ၣ်, ယုၢ်လီၤခီၣ်လွဲဝဲလၢမုၢ်နုာ်တီၤမုၢ်ထီၣ်တီၤန့ၣ်, တဘျီန့ၣ် ဟးဃု, ဟးဃုအနံၤဘၣ်နံၤ အသီဘၣ်သီ ပှ့ၢ်ဃုတၢ်န့ၣ် ဆံးယံာ်ဆံးမီၢ်လဲၤသ့ၣ်ညါဘၣ်နၤလၢ မ့မ့ၢ်လၢစီၤပၤဖှဲးတဖှဲးန့ၣ် ဃုဝဲထံညါဝဲနၤ ကွၢ်ဝဲတၢ်အၢပိာ်မုၣ်တဂၤန့ၣ်လၢသၢ အတၢ်အိၣ်လၢဒၢးပူၤန့ၣ်, လၢလူၤခံဒီးမုၢ်ခးလၢ်ကျါန့ၣ်, လဲၤကွၢ်ဝဲအံၤတဲလိာ်သးမ့ၢ်တပှၢ်တၢၢ်နၤ, ပှၤတဂၤန့ၣ်လီၤ. ဒီးအတၢ်အိၣ်ဒၣ်ဝၤနၤ, နကွၢ်နကွၢ်နကွၢ်န့ၣ် ဖီၣ်ဟုလိာ်သးအဲၣ်ဒိးလိာ်သးန့ၣ်, အိၣ်ဒီးသူအိၣ်ဒီးဝၤဂ့ၤ လွဲတခီ, မူဒါလီၤဘၣ်. တဘျီန့ၣ် အသုသ့ၣ်လဲၤတုၤကီၢ် ဒဲကစၢ်န့ၣ် တထံၣ်န့ၣ် ဖိၣ်ဃဲဒၣ်မၤဖုးမၤဆၢဖုးနၤ ဖိၣ်ဃဲတခီကွၢ်တၢ်ဖုးသံပျီၢ်ဃီ ဒီးမနုၤလီၤ. တၢ်န့ၣ်ဘၣ်ကဒီးလၢတၢ်မုၢ်ဃၢ်ဒုန့ၣ်တအိၣ်ဘၣ်. တၢ်မုၢ်ဃၢ်ဒုန့ၣ်မ့ၢ်အိၣ်ဒံးဘၣ်ဒီးတၢ်အီၣ်ဝဲလၢ ဘၣ်ဒီးတၢ်မုၢ်ဃၢ်ဒုတၢ်လဲၤဖဲးခုဖဲးသံဧဲ. အတဘျီန့ၣ်တၢ်တဲဒီးန့ၣ်လါ တၢ်တဲအီၤဖု နၤအံၤဧၢ, ပှၤတဂၤအံၤကဲဝဲနမါ မၤတသ့မၤတဘၣ်ဘၣ် တၢ်ဂီၤလဲၤလီၤဒီးလၢစီၤပၤအနီၢ်ပူၤန့ၣ် ထံၣ်ဝဲလီၤဒုးမၢပှၤ ဒုး မၤတသ့မၤတဘၣ်ဘၣ်ဝဲဒၣ်တၢ်ကလုၢ်လီၤဒီး အခွါဝဲဒၣ်တၢ်ကလုၢ်လီၤ. အဃိန့ၣ်ဒုး နမၤတသ့မၤတဘၣ်ဘၣ်, ဘၣ်က့ၤကိးနမါလီၤ. စီၤပၤလီၤကီဝဲ, စီၤပၤလီၤကီဝဲဒီး ကဲလၢပမါဒီး စီၤပၤလီၤကီဝဲဒီး ဟ့ၣ်သ့ဝဲလဲၣ်. ဟ့ၣ်သ့တသ့နဘၣ်ဟ့ၣ်, အတဟ့ၣ်ဘၣ်. မ့ၢ်လီၤကီဝဲဒီး မ့ၢ်ဟဲကၢ်လၢကစၢ်န့ၣ်တဲ. ဘျီန့ၣ်ပှၤပာ်က့ၤဝံၤနၤ, က့ၤဝံၤဘျီန့ၣ် ပှၤက့ၤတဲန့ၢ်ဝဲ စီၤပၤဃဲးဃဲးန့ၣ် ထံၣ်လံအီၤ နသးခုဝဲဂ့ၤတၢ် တၢ်အိၣ်ဒၣ်ဝါန့ၣ်, စီၤပၤတခီကိၢ်လူၤတၢ် အ့ဟ့ တၢ်ပိာ်မုၣ်ဂ့ၤတဘၢဘၢန့ၣ် အိၣ်ဒၣ်ဝၤကျီသံၣ်ကညီဝါမး, မါဒီးလိာ်ဝဲလဲၣ် ကျံၤကျူဝဲတဘျီခံဘျီ ဝဲကကျံၤကျူဒီနံၤဒီနၤ တၢ်ဂ့ၤသံတဘၢဘၢန့ၣ် ဟ့ မၤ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  မၤတထံၣ်, တၢ်ဝံအမီၢ်တၢ်တြီဒီးက့ၤ တၢ်တဲစီၤလိာ်စီၤပၤဧၢ, နကစၢ်စီၤပၤတၢ်ပှၤအိၣ်ဒီးပှၤဖိပှၤအိၣ်ဒီးပှၤဝါ, နမ့ၢ်လဲၤမၤ မၤကၢ်န့ၣ်တခီဒီး ကဟးဂီၤလၢနထံ ကဟးဂီၤလၢနခီ ကလီၤဘၣ်ထၢၣ်လီၤဘၣ်တနၤ ကဲထီၣ်က့ၤတၢ်ဒဲးတိၢ်ဒဲးဘးသ့ၣ်ညါဘၣ်, မၤတဂ့ၤ ကူၣ်န့ၢ်အီၤ. အဝဲကနၣ်ကနၣ် အဟ့ ယဲဒၣ်ယအိၣ်ဒီးကဆီဖါကရဲတဘ့ၣ်နၤ, ကဲပျဲၢ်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  လဲၤတဲပှၤတဂၤန့ၣ်ကအံၤ, အမါန့ၣ်အမါသးတဘၣ်ဟ့ၣ်ယၤဘၣ်န့ၣ် မ့ၢ်ဟဲသံၣ်ဖုတၢ်အဆီဒီးယဆီန့ၣ်, ဒီးအဆီဒီးမ့ၢ်နၢၤယဲဃီဒီးအမါဒီးကဲဝဲအမါ, ယဆီမ့ၢ်နၢၤဃီဒီး အမါန့ၣ်ကဘၣ်ကဲယမါလီၤ. ယကကွၢ်က့ၤတဘျီ, ပျဲၢ်တမၤတဘၣ်လဲၤဝံၤ, လဲၤတဲဝဲဖိၣ်ဃဲဃဲဃဲန့ၣ်, ဟဲက့ၤန့ၣ်, ဖိၣ်ဃဲဃီမဲာ်လီၤစဲး နါလီၤစဲး, ဒီးတဘျီန့ၣ်ဒီးတၢ်တုၤလၢတၢ်မုၢ်ဃၢ်ဒ်န့ၣ် ဟဲက့ၤတုၤလၢဒီးအဝဲတဲဝဲတၢ်မုၢ်ဃၢ်န့ၣ်, တၢ်ကီတၢ်ခဲဒီးတၢ်မုၢ်ဃၢ်တဲအီၤဒီးတခီမ့ၢ်လၢနဒိးပျံၤန့ၣ်မ့ၢ်ဘၣ်ယၤတမျိုးလၢ် တၢ်လၢအဂုၤတၢ်လၢအဂၤဘျးဝဲဒၣ်နီၢ်ခါယၤ, တဘျီန့ၣ် နီၢ်နီၢ်ဘၣ်လၢဆီနၤ, ဟ့ၣ်လၢညါယဒိးန့ၢ်ဆီမံၤတဘ့ၣ်, တဘျီန့ၣ်န့ၢ်ထီၣ်ဝဲ, အဝဲဟုသးလဲၤဖှံလီၤဝဲလၢဟံၣ်ကိၣ်လ့ၤပူၤန့ၣ် ကိးယၢၤထီၣ်ဝဲဆီမံၤန့ၣ် ဆီဧၢ, ဆီမံၤဖးဂီၤဖးကၠူခီၣ်ကဆူဧၢ, ခဲအံၤလီၤဘၣ်ထၢၣ်လီၤဘၣ်တနၤလံ, နတဲမ့ၢ်လၢညါဒီး နကမၤစၢၤယၤကါအံၤကါန့ၣ်ဒီး ပၢၢ်ထီၣ်တထံၣ်, တဲတၢ်ကးတၢ်ဒီးကိးက့ရ့ၣ်ကိး, ပၢၢ်ထီၣ်လၢဟံၣ်မဲာ်ညါထံၣ်ဃီန့ၣ် ဖျးမးဟုဘ့ၣ်ဟုသးထီၣ်န့ၣ် ကၠီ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 , ကနံၣ်ကးကွၢ်ဒီးမးလၢဒၢးပူၤန့ၣ် ခွါဖိၣ်ဃဲဧၢ, နကိးယၤနဘၣ်မနုၤလဲၣ်. တဘျီန့ၣ် ဖိၣ်ဃဲဂၤကွၢ်လၢ်, ခဲမုၢ်ဆ့ၣ်စီၤပၤကသံၣ်ဖုတၢ်ဆီဒီးယၤ, အဃိန့ၣ် မၤတသ့မၤတဘၣ်ဘၣ် ဘၣ်ဒီးနကဘၣ်မၤစၢၤယၤသ့, နခီဆီမံၤဒီးအ့ၣ် ဟဲဒီးဆီသံၣ်ဖုဒုး, ယဲယအိၣ်လၢခ့ပူၤယအိၣ်လၢပှၢ်ပူၤ ယၤနၤဘၢဝဲဒီးဘၣ်ဃးလၢတၢ်သံၣ်ဖုသံၣ်ဖျါတခွ့ဆ့ယိနီၢ်ယိဘျံးယိဖျါ ကၠီလၢခီၣ်ဆူမဲာ်, ယၤအံၤနၤဘၣ်ဝဲဒီး, မၤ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 လၢယၤလၢယၤ တၢ်ဟံၣ်န့ၣ် နကနၣ်ပၢ်တုၤလၢမုၢ်ဆ့ၣ်လီၤ လဲၤကၠီဝဲဆီဖါဂီၤ, ပှၤဆီမံၤဖါဂီၤတဘ့ၣ်န့ၣ်ဝ့ၢ် လဲၤတုၤ, စီၤပၤထံၣ်ထီၣ်ကွၢ်တၢ်ဟဲလံအီၤ, ပှၤဒီထံဒီကီၢ်ဟဲကွၢ်, ပှၤဒီထံဒီကီၢ်ဟဲကွၢ်ဝဲတဘျီဒုး, ဖိၣ်ဃဲဆီဖါဂီၤတပြဲးဖိတဘ့ၣ်ဒီး ဆီမံၤဃီတသ့ၣ်ညါဝဲ, တဘျီန့ၣ်တုၤလၢပှဲၤဖိတထံၣ်န့ၣ် စီၤပၤပျဲလီၤဝဲဆီဖါကီၢ်တဘ့ၣ်န့ၣ် ပ့ၢ်ဒီးခီၣ်မဲာ်ဆူဖးထီခးသံၣ်ဖးလဲၢ်, ဖိၣ်ဃဲဃီဒီးကွံာ်လီၤဆီမံၤတဘ့ၣ်န့ၣ် ပှၤတပျုာ်ဝဲဒံးဆ့ဖုဖု, ဖုဖုန့ၣ်, နကနၣ်ပၢ်စီၤပၤအူထီၣ်မီကွံလံ ပြံပြံ, မီကွံလံအိၣ်တအိၣ်တသ့ၣ်ညါဘၣ်, တဲအူထီၣ်မီကွံလံ ပြံပြံတထံၣ်န့ၣ် ဖျါလံနၤ, ဖျါဒီးဖျါဖျါဖျါသံၣ်ဖုမးဖုဖုဖု, ဖုဖုဖုန့ၣ်, တပျ့ၤ, တပျ့ၤတပျ့ၤတၢ်ဒၣ် မ့မ့ၢ်လၢအဝဲတဘ့ၣ်န့ၣ်ခီ တၢ်ဆီမံၤဒီး မဲာ်လဲၤသးချ့, တကဲဃီမးလၢစီၤပၤဆီတဘ့ၣ်န့ၣ် ကိးကနံၣ်ခီၣ်ထံးန့ၣ် သီၣ်မးဆူၣ်လၢတဘ့ၣ်တပကိးဖးမး ကါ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 န့ၣ် ကဲထီၣ်ခံထိၣ်ဒ့လဲၣ်န့ၣ်, အရ့လီၤဖဲန့ၣ်တပျုာ်မးဒံးဖုဖုဖုန့ၣ်, စီၤပၤကွၢ်လီၤ ယဆီကသံ, ယဆီကသံ, ပှဲၤန့ၣ်ဘၣ်လံဖိဒိၣ်ဖိၣ်ဃဲ လဲၤဖီၣ်က့ၤနဆီန့ၣ်, ဖိၣ်ဃဲလဲၤစံၣ်ကဲထုထုထု, ပြံဖိမုၣ်ဖိခွါကလၤဖိလံၤကလၤ နစီၤပၤကိးဖှါထံၣ်ဘၣ်ဒီး, ဖိလံၤကဖုသံပျီၢ်ဂီၤတဘျုးဂၤ ပြံဖိမုၣ်ကလၤဖိခွါကလၤဟဲက့ၤ, အဝံသးစူၤဖိသ့ၣ်လံၤသ့ၣ် ဘၣ်ဒီးသုကဖုညီတဂၤခံဂၤသ့ၣ်ညါဘၣ်. ဖိၣ်ဃဲလဲၤဖီၣ်န့ၢ်က့ၤဝဲဆီမံၤမ့ၢ်န့ၣ်ဃဲဃဲန့ၣ် စီၤပၤခီသးတမုာ်ဘၣ်လၢ် တၢ်တီဖိၣ်ဃဲနဆီနၢၤလၢယကဆီဒုး, ဟဲ မၤကဲအံၤ, ခဲမုၢ်ဆ့ၣ် ခဲမုၢ်ဆ့ၣ် နမ့ၢ်တဟဲဘၣ်နၤ ယကလဲၤကူၣ်နကိး, ခဲမုၢ်ဆ့ၣ်န့ၣ် ပျဲဘျၢၣ်လၢ အဝဲနထီၣ်ဒီးယထီၣ်, ယၤယထီၣ်ဖးတံၢ်အိၣ်တဒုလံ, ပျဲဘျၢၣ်တခူၣ် နထီၣ်မ့ၢ်နၢၤယထီၣ်ခီဒီးနမါကဲန့ၣ်နမါန့ၣ်, ယထီၣ်မ့ၢ်နၢၤနထီၣ်ဒုး အဝဲနဒုး တဲတသ့လၢၤဘၣ်အီၤ, နမါနဘၣ်ဟ့ၣ်ယၤ, ဖိၣ်ဃဲကဲလီၤမဲာ်က့ၤဝ့ၢ်, ဖိၣ်ဃဲက့ၤတုၤလၢဒီးမါကၢ်ဒီးနလဲၤအိၣ်စီၤပၤဒီးနစိမ့ၢ်နနၢၤလီၤ, တဘျီဒီးကွၢ်ထီၣ်ဝဲအမါမဲာ်န့ၣ်, ပှၤမုၢ်ပှၢ်ဧၢ, တဲတသ့တဲတဘၣ်ဘၣ် မ့ၢ်တဲလၢနၢၤဒီးဒ်သိးဒီးစိက့ၤ မ့ၢ်တဲလၢစိဒီးဒ်သိးဒီးနၢၤက့ၤ, ဒီးအမါဒီးတၢ်မုၢ်ဃၢ်ကွၢ်မဲာ်တၢ်တီဟ့ၣ်ဒီးပှၤဖုပှၢ်န့ၣ်တဲမဒုမညိလဲၣ်, တဒံးဘၣ်ဂၤဘၣ်, စီၤပၤဒီးသံၣ်ဖုတၢ်ဆီဒီးယၤဒီး ယဆီနၢၤ ဒီးတဲဒီးယၤလၢဘၣ်ဒုးဘျၢၣ်လၢထီၣ် ဘၣ်ဒုးမၤလၢထီၣ်ခါထီၣ်ဝဲလဲၣ်. တၢ်မုၢ်ဃၢ်ဒုးကွၢ်ဒီးဂၤမဲာ် တၢ်တဲအီၤဒီးခွါဖိၣ်ဃဲန့ၣ်, လၢညါခါနဒီးပျံၤတဘၣ်တၢ်ဂုၤ တဘၣ်ထီၣ်နီတဘျီန့ၣ်, ဟ့, အဝဲနီၣ်လီၤဘၣ်ဝဲဘၣ်မၤတဒုဧၢ, တဘျီန့ၣ် မၤတၢ်အိၣ်ထီၣ်န့ၣ် မ့ၢ်မၤမ့ၢ်သံထံပှဲၤတယုၢ်, ကံၣ်ဃါလီၤဝဲဒီးယၤဒုးပြးပြံဝံၤန့ၣ် တန့ၢ်ထီၣ်, လီၤလီၤဝဲလၢထီၣ်ကျိပူၤန့ၣ် တကျိဝဲကျိ, ကျိကျိကျိ ထီၣ်မံၤဖးတံၢ်ဧၢ, ယလိၣ်ဘၣ်လီၤဒီးနတၢ်မၤစၢၤန့ၣ်, တဲကးတၢ်ဒီး အတၢ်ဟဲမၤဖျိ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  ပာ်ရန့ၣ် တၢ်ဟဲအီၣ်မၤဆၣ် မျီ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  ကွၢ်ထီၣ်မၤဖိၣ်ဃဲမဲာ်, ခွါဖိၣ်ဃဲဧၢ, နယဲဘၣ်ပှ့ၤဘၣ်ယမံၤန့ၣ်, တၢ်လီၤဘၣ်ထၢၣ်လီၤဘၣ်တနၤ တၢ်ကီတၢ်ခဲဘၣ်နၤမနုၤလဲၣ်, တဲပျးဝဲလၢစီၤပၤကဒုး ကဘျၢၣ်ဝဲထီၣ်ကတၢၢ်လီၤသးလၢထီၣ်န့ၣ်, ထီၣ်မံၤဒုးကွၢ်ခီနံၤမး ဟၢဟၢ ဟၢဟၢ တၢ်တဲခွါဖိၣ်ဃဲဧၢ, စီၤပၤထီၣ်ကဒံးကဆံးဒူဆံးကိၤလဲၣ် ယၤဒီးထီၣ်မံၤန့ၣ်, တၢ်လၢဘီၣ်သိၣ်မးတၢ်ကတပာ်နီတမံၤန့ၣ် နထီၣ်ကလီၤဒုး မၤမၤလၢယၤလၢယၤ, မုၢ်ဆ့ၣ်ဒီးလဲၤမူယၤအီၤ လဲၤမူယၤမ့ၢ်ဖျဲးအီၤ, ဆီမံၤဘ့ၣ်ပျၢ်ယကလါတၢ်က့ၤ တဘျီန့ၣ် အဝဲမုၢ်ဆ့ၣ်ဒီးလဲၤမူဝဲထီၣ်, လဲၤမူဝဲထီၣ်ဒံးချံလီၤကဲတပၤဖျၢၣ် ထီၣ်မံၤဝဲဒူပရံၣ်, အဝဲစီၤပၤထီၣ်ဝဲထီၣ်ဖးတံၢ် နကနၣ်လၢပျၢ်လီၤထံၣ်န့ၣ် လ့တဒါလံ, ခ့ခိၣ်ဒီးခ့ခိၣ် ခ့ခိၣ်ဒီးခ့ခိၣ် တပျ့ၤ, တပျ့ၤတပျ့ၤမ့ၢ်ကလဲၣ်ကလီၤ တၢ်လၢန့ၣ်ခီတၢ်ကဲဝဲထီၣ်မံၤဒီးမဲာ်လဲၤသးချ့ဝဲဒီး တၢ်မ့ၢ်ထီၣ်တပၤတဘ့ၣ်, ကၠူဖရံကလးလၢန့ၣ်ခီဟဲတခွဲးဃီဘ့ၣ်နၤအတၢ်သဒံလီၤတိၢ်သ့ၣ်ညါဘၣ်နၤ ဖးပျဲၢ်ကၠါဃီဝဲဒံးချံကဆူၣ်ကၠူ လၢန့ၣ်တဒုပခီဖးမး ဝဲ, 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 စီၤပၤကွၢ်လီၤ ဟ့, ဖိဒိၣ်ဖိၣ်ဃဲပှဲၤန့ၣ်ဘၣ်လံ, ယထီၣ်ဒံးချံသဲၣ်ဖးမးခံက့ၤ, လဲၤမၤန့ၢ်က့ၤနထီၣ်န့ၣ်, ခဲကီးယထီၣ်ကသံ တဘျီန့ၣ် အဝဲလဲၤမၤန့ၢ်က့ၤဝဲထီၣ်ခဲကီး စီၤပၤလဲၤကွၢ်လီၤဝဲအထီၣ်ဒ်တၢ်ဒၣ်ဒံးချံသဲၣ်ဖးတပှၢ်တၢၢ်ဒီး, မၤတဘၣ်ဘိၣ်န့ၢ်က့ၤဝဲ ယၤန့ၢ်က့ၤဝဲန့ၣ်, တဘျီန့ၣ်, မ့မ့ၢ်လၢစီၤပၤသးတမံဘၣ်, ဖိၣ်ဃဲနၤအံၤနမၤဒီး မၤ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  ယၤယကဆီအိၣ်တဒုဒံး, မၤလၢယကဆီမ့ၢ်ယဲန့ၣ်, မၤလၢယကဆီ တဘျီန့ၣ်ကစၢ်ကနၣ်ဝဲ, မၤလၢကဆီကဆီတအိၣ်က့ၤဝဲ, အမါစးဒီး တၢ်မုၢ်ဃၢ်စးဒီးနၤဧၢ, ဖျီတၢ်တဲအီၤဒီးပှၤဖုပှၢ် နဟဲက့ၤနမဲာ်လီၤကဲ, နစိမ့ၢ်နနၢၤလီၤ. တၢ်တဲအီၤပှၤမုၢ်ပှၢ် တၢ်မုၢ်ဃၢ်ဧၢ, တဲတသ့တဲတဘၣ်ဘၣ် မ့ၢ်တဲလၢစိဒီး ဒ်သိးမၤလၢနၢၤက့ၤ မ့ၢ်တဲလၢနၢၤဒီး ဒ်သိးမၤလၢစိလီၤ. ဒီးတၢ်ပှၤတဲအီၤပှၤဖုပှၢ် နလဲၤအိၣ်စီၤပၤ နဟဲက့ၤနစိနနၢၤ နစိနနၢၤ နမဲာ်လီၤကဲ, ဒီးတဘျီညါဒုးတၢ်နၤမနုၤလီၤ. မၤဝဲလၢကဆီဒီး ပကဆီအိၣ်နီတဘျီ, တၢ်မုၢ်ဃၢ်ဒုးကွၢ်ဒီးမဲာ်ဒီး နကဆီတအိၣ်နီတဘျီ နဒီပျံၤတဘၣ်ကဆီနီတဘျီ, ဟ့, အဝဲနီၣ်ဘၣ်လၢကဆီမံၤတဒု, တဘျီန့ၣ်ဝးလီၤလၢဟီၣ်ခိၣ်ခိၣ်ကိးဖးဒီးဝဲန့ၣ် တၢ်နကနၣ်တတၢ်ဟိဒီးကဆီမံၤဒုးပၢၢ်ဒီးမး, ဟဲတၢ်ကိၢ်ကိၢ်ဂီၤဂီၤမးန့ၣ်လၢ ခွါဖိၣ်ဃဲနကိးယၤဘၣ်မလဲၣ်. အတၢ်တဲအီၤသ့ၣ်ညါဘၣ်နၤ, တၢ်ကီတၢ်ခဲဘၣ်ယၤအံၤ, စီၤပၤဃ့တၢ်ဃ့ဒုးတြၢ်ကဆီဒီးယၤ, အဃိန့ၣ် ယမၤတသ့ယမၤတဘၣ်ဘၣ်, ဃ့သံၣ်ဖုဆီဒီးယၤလၢညါ, ဒီးယနၢၤဒီးသးတမံဝဲဒုးကအဲၣ်ယမါ, ဃ့ပျဲတြၢ်လီၤထီဒီး ယနၢၤဒီးသးတမံကဘၣ်လၢယမါဒံး, အဒီးဃ့ဒုးတၢ်လီၤသးလၢကဆီဒီး မၤစၢၤယၤတထံၣ်, ကဆီမံၤဒုးကွၢ်ဒီး ဟ့, ဘၣ်ကိၢ်တဂ့ၤ ဘၣ်ဂီၤတဂ့ၤ ခွါဖိၣ်ဃဲ, ယဲဒၣ်အံၤကဆီမံၤလၢပှၢ်ပူၤ ယၤအံၤစီၤပၤဒီး တပျံၤနီတမံၤဒီး ဘၣ်ပျံၤလၢကဆီဒၢ, မၤမၤလၢယၤလၢယၤန့ၣ်, မုၢ်ဆ့ၣ်ဒီးလဲၤမူဝဲဝဲန့ၣ်, နမ့ၢ်လၢအထီၣ်မံၤဒုးပျၢ်က့ၤဝဲတၢ်က့ၤဝဲလၢအလီၢ်န့ၣ်, မူဒါလၢပှဲၤ တဘျီနကနၣ်မ့မ့ၢ်လၢ ကဆီမံၤတဒုန့ၣ် လဲၤအတၢ်အုၣ်န့ၣ် နကနၣ်ပှၤတကရံးလံ, စီၤပၤကဆီဖးဒိၣ်, တပျဲဒီးတပျဲတပျဲ, တပျဲတပျဲ ခံခူခံခူ ကလဲၤကလီၤသ့ၣ်ညါဘၣ်နၤ, လၢန့ၣ်ဒုးကဆီမံၤဒီးတၢ်မဲာ်လဲၤသးချ့ဝဲဒၣ်တခါဒီးမးလၢန့ၣ်တဒု, အသးပိာ်ထီၣ်သီၣ်မးဖရူ လၢန့ၣ်စီၤပၤကဆီတဒုန့ၣ် ပကိးမးအူဘီၣ်, အူဘီၣ်ဝဲလဲၣ်, အိ ကဆီတဒုန့ၣ် ပကိးမး အိ အိ ကဆီဒုကိးဖှါ, အဝဲတမ့ၢ် SK Karen Story ကကဲလိကဆီဒီးဖိသ့ၣ်လံၤသ့ၣ်, ကဲလိကဆီတဘၣ်ဒီးကဆီ ကဲလိကဆီလီၤဂာ်လၢ ဆွံၣ်ဟးဖျိး, ဝံသးစူၤ, ကိးတထံၣ်တလီၤဂာ်ကဆီဘၣ်ဒံး ဖိသ့ၣ်လံၤသ့ၣ်ကနံၤဘၣ်ယၤတဘျုးဂၤ, ဒီးနံၤစၢ်ခီ ယဖိယလံၤမ့ၢ်နံၤဘၣ်ယၤ ယၤအံၤသူၣ်ဖှံသးဖှံလီၤ. အဃိန့ၣ်ဒီး ကဲလိကဆီတဘၣ်ဒီးကဆီဒီး ကဲလိကဆီန့ၣ်လီၤဂာ်လၢပှၤပျုၢ်ဟးဖျိးဒီး မၤတဘၣ်ဘၣ်. အဃိဒီး တမံၤဂ့ၤတမံၤဂ့ၤ မၤနံၤတၢ်. တဘျီန့ၣ် အကဆီတဒုန့ၣ် ပှ့ၤတၢ်တဲဝဲတၢ်သံလီၤဝဲဖဲန့ၣ်တဘျီဃီန့ၣ် စီၤပၤဒုးသးတမုာ်ဘၣ်, ဖိၣ်ဃဲခီဒီးက့ၤ ဘျီန့ၣ်ကစီၤပၤန့ၣ် ပှၤကတၢၢ်ဒီးဖိၣ်ဃဲဒၣ်တၢ်တၢ အိၣ်နီတမံၤဒီး တၢ်မါဒီးအိၣ်က့ၤ, နမါတဲအီၤပှၤဖုပှၢ်ဧၢ, နမၤမၤဒီးဖိၣ်ဃဲအံၤတၢ်နဃိးလၢနဃီၣ်လီၤ, နသူၣ်လီၤနသ့ၣ်လီၤ တနစွ့က့ၤလၢနၤရုၢ်ရုၢ်ဒီး, ဒီး ဖိၣ်ဃဲအမါဒီးကကဲက့ၤဝဲဖိၣ်ဃဲအမါမး ကွၢ်က့ၤတဘျီ, ဖိၣ်ဃဲအမါဒီးအတၢ်အိၣ်တဘ့ၣ်, စီၤပၤအမါဒီးအတၢ်အိၣ်တဘ့ၣ်, ဒီးယဲနကွၢ်တဂ့ၤအီၤ, အိၣ်တဘ့ၣ်ဒ်သိးသိးဒီး, နၤနၤအိၣ်တဘ့ၣ်န့ၣ် မ့ၢ်ဒၣ်ခီ, တၢ်ခံဘ့ၣ်ဒီးအကမုာ်ဝဲတကဲးဒီး တၢ်တဲပှၤမုၢ်ပှၢ်နကွၢ်ကွၢ်လၢအဂီၢ်မး စီၤပၤမါဒီးထံၣ်ဖးသူလၢအဒံးချံဒီး နတၢ်လၢနတၢ်ဝံၤလီၤ. တဘျီန့ၣ် ဟ့, သးတမံဖိၣ်ဃဲဘၣ် န့ၣ်ဒီးဖိၣ်ဃဲမါဂီၤတဘ့ၣ် လဲၤဝဲလၢဝ့ၢ်အဂၤတဝ့ၢ်န့ၣ်, လဲၤဝဲလၢဝ့ၢ်အဂၤတဝ့ၢ်န့ၣ် တၢ်ဒိးန့ၢ်အီၤတကဲးန့ၣ်, တဘျီန့ၣ် လဲၤပျးဝဲတၢ်တဲအီၤအံၤ, နကွၢ်ဂီၤတၢ်ပိာ်မုၣ်တဂၤယၤဂီၤန့ၣ် နကွၢ်ဂ့ၤဧါ တၢ်တဲအီၤသိၣ်, သိၣ်ဝဲလၢတၢ်တဲအီၤဒိၣ်ဟု နကွၢ်ဂ့ၤ ကွၢ်ဂ့ၤန့ၣ် ကွၢ်မ့ၢ်ဂ့ၤန့ၣ်ကဲ နကကူၣ်ယၤ ယကဟ့ၣ်နၤခူဝးဝ့ၤတဝး, နကူၣ်ယၤမ့ၢ်န့ၢ်ဘၣ်လီၤ. တဘျီလၢတၢ်တဲအီၤကဲ မ့ၢ်ကဲန့ၣ် ယကလဲၤကူၣ်ယၤနၤ ယကလိၣ်ဒီးယသးလၢထွံၣ်ဖးသူဒု, ခဲမုၢ်ဂီၤန့ၣ် အဆူမဲာ်ညါ ခံသီအသၢသီန့ၣ် ယကလဲၤမံလၢဖိၣ်ဃဲအဒၢးခီၣ်ထံးန့ၣ်, မ့ၢ်ဝံၤန့ၣ် မ့ၢ်ဖီၣ်အမါ မ့ၢ်ဖီၣ်အမ့ၤလၢဂီၤခီ ယကလဲၤထီၣ်လၢအဒၢးပူၤ ယကလဲၤအီၣ်မ့ၤဖှံ, အမ့ၢ်တထၢၣ်သးဘၣ်န့ၣ် ယကအဲၣ်ယၤခီၣ်ဒီး ယကဟဲက့ၤတွံၢ်န့ၣ်, ထွံၣ်ဒ်ပမဲဒု နကွၢ်က့ၤဝဲသ့ ဘၣ်တၢ်ကဲဘူးဆီဝဲန့ၣ်, ဟဲက့ၤတွံၢ်ဒု မ့ၢ်တန့ၢ်ဘၣ်တဲလၢခံယၤ, အဝဲတဲထီၣ်တၢ်ကဲန့ၣ်ဒီး လါဟူဝဲလၢ တၢ်မုၢ်ဃၢ်ဒ်နၤနၢ်ပူၤန့ၣ်, တၢ်မုၢ်ဃၢ်ဒ်န့ၣ် ကကဲဝဲဘၣ်ဒီးတၢ်သူတၢ်ပိၤယၤသ့ၣ်ညါဘၣ်နၤ တၢ်ကဲလၢတၢ်မုၢ်ဃၢ်ဒု ကဘၣ်ကဲဝဲလၢတၢ်သူတၢ်ပိၤယၤယၤ တဘျီန့ၣ် တၢ်နၢ်ဟူဝဲတဲန့ၢ်ဝဲအကစၢ်န့ၣ်, ဖိၣ်ဃဲဧၢ ဆူမဲာ်ညါတသီခံသီသၢသီပှဲၤဒီးန့ၣ် ပှၤကဟဲန့ၢ်နမါ ထွံၣ်ဖးသူကဟဲတဒု, ထွံၣ်ဖးသူန့ၣ် ကဟဲထီၣ်လၢနဒၢးပူၤန့ၣ် အဃိန့ၣ် ကဟဲမၤနမါယၤအံၤကန့ၣ်န့ၣ် ကဟဲအံးဝဲကတွံၢ်ဝဲ, ဒီးနထၢၣ်နသးန့ၣ် နမၤန့ၢ်သ့ၣ်နီၣ်တီၢ်လၢဘၣ်ဒါကိးတဘိန့ၣ်, လၢမ့ၢ်ဟဲထီၣ်ဃီန့ၣ် ကဲလီၤခိၣ်သးခံနၢ်ဟူဧါ, တၢ်မုၢ်ဃၢ်န့ၣ် နတဲအီၤကန့ၣ် ဃဲဃဲဝံၤန့ၣ် လဲၤမၤန့ၢ်ဝဲ သ့ၣ်ကုလၢ်လၢဘၣ်တတီၢ်န့ၣ်, တဘျီနကနၣ်သၢသီပှဲၤဒီးတၢ်ပာ်ဒီးမးနၤ လၢန့ၣ်ခီဖိၣ်ဃဲမါဖီထီၣ်မ့ၤကထိလီၤမ့ၤထံ, လၢလဲၤထီၣ်လၢပှၤဒၢးပူၤတနီၣ်ဝံၤလီၤဒံးဒီး ပှၤကဲလီၤခိၣ်သးခံ စတၢကျး, စတၢကျး, တၢကျးန့ၣ် ပှၤကိးညါမး ကဲ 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 အံၤ ခိၣ်သးခံသဲးဖးလီၤ ကိးဝဲချုးဖဲန့ၣ် စံၣ်တၢ်တပူၤမးတစိၤဒီးသံ, ပန့ၣ်ဘဲဘံခီညီ စီၤပၤလၢန့ၣ်ခီခီခီဟ့ၣ်ပှၤတဂၤန့ၣ် မၤကျဲလၢၤဘၣ်ဒီး ဘၣ်ဒီးဖိၣ်ဃဲမၤသံအသး, လဲၤကဒီးလၢအသီတဝ့ၤန့ၣ်, လဲၤဒီးလၢသီတဝ့ၤလီၤဒီး တီဒီးဖဲန့ၣ်တဂၤနီၤ, တၢ်တဝ့ၢ်ဒုးဒိၣ်ကတၢၢ်လီၤ. တဘျီန့ၣ် ပှၤလဲၤတဲလီၤသးဘၣ်နၤဘၣ်နၤန့ၣ် ဟ့ၣ်နၤမ့ၢ်ကဲန့ၣ်န့ၣ် လဲၤတလိၣ်ကိၢ်ဘၣ်ဒီးတဲအီၤကဲ ခဲမဟါအံၤန့ၣ် ဘၣ်ယိၣ်တဂ့ၤ ခဲမဟါန့ၣ် ကလိၣ်ဒီးယသးလၢကူဝါတဘ့ၣ်, ယကလဲၤကၠီၣ်လၢသ့ၣ်ဖးဒိၣ်ခံန့ၣ်, နကနၣ်မုာ်မ့ၢ်ဟါလီၤန့ၣ်, ယၤအံၤယကမၤတဘျီဃီလၢအမါကလၤလီၤ. တမၤလၢအမိၢ်ပှၢ်ဘၣ် ယဲယကမၤလၢအကလၤန့ၣ် မုာ်မ့ၢ်ဟါလီၤန့ၣ်, ခိးကွၢ်, ယကမၤပျးနၤ, ခူတဝၢ်ဝ့ၢ်တဝၢ်ဒီးပိာ်မုၣ်ဂ့ၤတဂၤထီၣ်လဲကဲဝဲသ့ တဲအီၤပျုၤဂ့ၢ်ဟူဘၣ်ပျုၤကစၢ်, လၢန့ၣ်တၢ်မုၢ်ဃၢ်ဒ်နၢ်ဟူဒီးဝဲအါ, ပှၤတရဲၣ်ကူၣ်ယကစၢ်, တဲန့ၢ်ဝဲဒၣ်ဖိၣ်ဃဲဃဲဃဲ မ့ၢ်ဝဲတၢ်မၤချံတဆိ, တဘျီန့ၣ်, တၢ်မုၢ်ဃၢ်ဒ်န့ၣ်အါ, တဲန့ၢ်ဝဲဖိၣ်ဃဲဃဲဃဲ, တဲန့ၢ်ဝဲဖိၣ်ဃဲဃဲလၢ ဝံသးစူၤဖိသ့ၣ်လံၤသ့ၣ် ယသးပ့ၤနီၣ်တစဲးဖိမ့ၢ်နီၤ ယတၢ်ကမၣ်, အဘၣ်က့ၤကလၢလီၢ်ခံတစဲး, တချုးလၢကူဝါဒံးဘၣ်န့ၣ် အမၤလၢ အဝဲ ထိၣ်လွံၢ် ထိၣ်လွံၢ်, မၤလၢ ထိၣ်လွံၢ် မ့ၢ်ထိၣ်လွံၢ်, တဘျီန့ၣ် အတၢ်တဲအီၤန့ၣ် ယကလိၣ်ဒီးယသးလၢထိၣ်လွံၢ်တၢ်တဲအီၤ, မ့မ့ၢ်လၢထိၣ်လွံၢ်န့ၣ် လိၣ်ဒီးသးန့ၣ် လီၤအဲၣ်ဂ့ၤမး, စီၤပၤဝ့ၢ်တဝ့ၢ်န့ၣ် ဒိၣ်ကတၢၢ်ယလီၤ, ဒိၣ်ကတၢၢ်, ဖဲန့ၣ် ထံကီၢ်ဖဲန့ၣ်, တၢ်တဲအီၤယကလိၣ်ဒီးယသးလၢ ထိၣ်လွံၢ်တဘ့ၣ်, မုၢ်ဝံၤန့ၣ် အဝဲန့ၣ်န့ၣ် နကနၣ်တၢ် လၢမုၢ်ဂီၤခီမုၢ်တချုးထူၣ်ဒံးဘၣ်န့ၣ်, ဖိၣ်ဃဲအမါန့ၣ် မ့ၢ်လဲၤလိလီၤဝဲအဘုလၢတၢ်ပျီပူၤန့ၣ် ယကစံၣ်အီၤတဘ့ၣ်ဖိလီၤ, တလိၣ်န့ၣ်ဆိကမိၣ်ဆံးယၤလၢထိၣ်လွံၢ်ဆံကၠီၣ်တန့ၢ်ဘၣ်တမ့ၢ်ဘၣ်, ကၠီၣ်န့ၢ်ယၤအံၤ, အိၣ်ဒီးတၢ်စိတၢ်ကမီၤကနၤလီၤ. တဲဝဲညီလီၤဒီးစီၤပၤကနၣ်ဝဲအံၤ မ့ၢ်ယနၤဧၢ, နအိၣ်ဒီးသူၣ်ဒီးသ့ၣ်ကနၤ, တဘျီနကနၣ်လဲၤကၠီၣ်လီၤလၢသ့ၣ်ဖိခံန့ၣ်, လဲၤကၠီၣ်လီၤဝဲလၢသ့ၣ်ဖိခံလၢန့ၣ်ခီတၢ်, တၢ်မုၢ်ဃၢ်ဒ်န့ၣ် တဲပာ်ဝဲဖိၣ်ဃဲဝံၤလံ မၤန့ၢ်ဝဲချံၣ်တဆိန့ၣ် သးပှဲၤဝဲအမီပူၤန့ၣ် လၢန့ၣ်ပာ်ဟဲကၠီၣ်လီၤသ့ၣ်ဖိခံန့ၣ် မုၢ်တချုးထူၣ်ဒီး ဖိၣ်ဃဲကွၢ်ဝဲ, တၢ်တဘ့ၣ်န့ၣ်ဟဲဖဲန့ၣ် ဖိၣ်ဃဲဆဲးထီၣ်ဒီးချံၣ်တထံၣ်န့ၣ်, ထီၣ်တထံၣ်န့ၣ် ဖျူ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 , ချံၣ်ဒီမီဒုး, နမ့ၢ်တဘၣ်တဘိဘၣ်ဝဲတဘိန့ၣ်, လီၤတဲာ်သံဝဲဖဲန့ၣ်မုၢ်ကဆူန့ၣ်, တဘျီန့ၣ်လၢစီၤပၤလၢန့ၣ်ခီခီ, ခီခီဒီး နဘၣ်လီၤလၢန့ၣ်တဂၤဒုးလွဲၢ်လံ. အဝဲဆိကမိၣ်ကနၣ်, ကဘၣ်မၤကဒ်လဲၣ် ဆိကမိၣ်ဆိကမိၣ်အီၤ အဝဲနီၣ်ဘၣ်ဝဲလၢ ညါန့ၣ် ကဘၣ်လဲၤဝဲယံၤတကဲး, စီၤပၤဝ့ၢ်လၢအဒိၣ်ကတၢၢ်လၢတၢ်လီၢ်ဖဲန့ၣ်န့ၣ် အိၣ်ကဒီးတဝံၤယံၤ အနူၢ်ပျီန့ၣ်အိၣ်နွံပျီ, တဘျီန့ၣ်လဲၤဝဲတုၤန့ၣ် မ့ၢ်တဲလၢအဖုၣ်မးဒီး ဘၣ်တဲဖုၣ်အီၤလီၤ ဖိသ့ၣ်လံၤသ့ၣ်, နတုၤလၢ လဲၤတုၤ လဲၤဃ့ဝဲတၢ်ဟ့ၣ်ကူၣ်န့ၣ် ဟဲနၤဝ့ၢ်ခံဝ့ၢ်သၢဝ့ၢ် ယမ့ၢ်ဘၣ်ပၢယကပၢသၢ, ယကလိၣ်ဒီးယသးလၢကူဝဲဖးပှၢ်တဘ့ၣ်, ယကလဲၤကၠီၤလၢ်လၢ အသ့ၣ်ဖးဒိၣ်ဃၢထံန့ၣ်, မုၢ်ဟါလီၤယကကၠီၤအမါကလၤယဲ ယကမၤလၢအကလၤလီၤ, အၢန့ၣ်, တဘျီနကနၣ်တဲတသ့လၢၤဘၣ်, တၢ်မုၢ်ဃၢ်ဒ်န့ၣ် တဲန့ၢ်ကဒီးဝဲဒၣ်ဖိၣ်ဃဲန့ၣ် ကဲ ခဲမဟါအံၤန့ၣ် နထိၣ်ကူဝဲဖးပှၢ်ကဟဲတဘ့ၣ်, ကူဝဲဖးပှၢ်ကဟဲတဘ့ၣ်န့ၣ်, ဂံၢ်ဆူၣ်ဘါဆူၣ်ဒီးမၤတၢ်တဲအီၤဖိၣ်ဃဲဧၢ, အအံၤန့ၣ် ယကအိၣ်ဘှံးအိၣ်သါလုၢ်ထီၣ်ပာ်တၢ်ယၤလၢ ဆီ လၢထီမၤန့ၢ်ယဆၣ်ယမီတထံၣ်, ယကမၤကတီၤပာ်ယဂံၢ်ယဘါလၢလၢပှဲၤဒ်သိးယကနၢၤအဂီၢ်န့ၣ်, အၢန့ၣ်, တဘျီန့ၣ်နကနၣ် တၢ် ဖိၣ်ဃဲမၤအီၣ်မၤအီန့ၢ်တၢ်မုၢ်ဃၢ်လုၢ်ထီၣ်ပာ်ထီၣ်ဝဲဃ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 ဲဒီးထိၣ်ကံၣ်ဒုးဆီထံဒီးထီၣ်သူထီၣ်မံၤထီၣ်ညၣ်န့ၣ်, ထီၣ်မံၤတပာ်ဘၣ်ဒီး မၤန့ၢ်ထိၣ်ညၣ်ဆီညၣ်န့ၣ်, လုၢ်ထီၣ်ဝဲဒၣ်ဆူၣ်အဆၣ်အဆၣ်မီၤဃဲဃဲဝံၤ, နကနၣ်န့ၣ်တဲတသ့လၢၤဘၣ်. တၢ်မုၢ်ဃၢ်န့ၣ်န့ၣ် အီၣ်ဘၣ်တၢ်န့ၣ် အဂံၢ်ပှဲၤထးနကနၣ်မုၢ်ဟါလီၤန့ၣ် ကူဝဲဘ့ၣ်န့ၣ်ဟဲလံ ဟဲယိၤမးအူ, ဝါအူ, ဟဲကၠီလီၤလၢ ဖိၣ်ဃဲဒၢးဃၢၤထံသ့ၣ်ဖးဒိၣ်ကပၤ သ့ၣ်ဖးဒိၣ်ခံန့ၣ်, လဲၤကၠီလီၤကၠိတထံၣ်န့ၣ် တၢ်မုၢ်ဃၢ်ဒ်န့ၣ် ဝၣ်ထီၣ်ခီမီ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  ဝၣ်ထီၣ်န့ၣ် ကနီကါထီၣ်ဝဲဒီးကူဝဲတဘ့ၣ်န့ၣ် ဖုသံပျီၢ်ကီၢ်ကူဝဲဘ့ၣ်န့ၣ် လီၤတဲာ်လၢဟီၣ်ခိၣ်ခိၣ်ဘၣ်အူ, ကနီကါလံ ကါဒီးကါ ကါ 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 တၢ်ပျဲ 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 တၢ်မုၢ်ဃၢ်ဒၣ်ဂံၢ်ဆူၣ်ဝဲတကဲမ့ၢ်နီၤ တၢ်အီၣ်ဘၣ်တၢ်ဂ့ၤန့ၣ်, မၤကလဲၣ်မၤကလီၤသ့ၣ်ညါဘၣ်နၤ ဘၣ်အီၣ်ယိၤထၢကတံၢ်ခးပာ်အုးထံန့ၣ် ကူဝဲန့ၣ် ဒံးဆ့ကၢ်တူာ်ကိာ်ဘိကၢ်တူာ်သီၣ်တဲာ်သံ ဝဲဖဲန့ၣ်မုၢ်ကဆူန့ၣ် မၤသးယါလီၤ, ကူဝဲသံလီၤဒုး မုၢ်က့ၤဝဲယၤ, တဘျီန့ၣ်လၢန့ၣ်ခီခီကွၢ်လီၤက့ၤဝဲဧၢ, ယဒိၣ်ဖုတဂၤဒုးသံလံမၤတဘၣ်, တဘျီန့ၣ်မ့မ့ၢ်လၢစီၤပၤဂၤန့ၣ် ပျံၤတၢ်ဖုးတၢ်, ပှၤတဘျီန့ၣ်က့ၤက့ၤလၢအခူအဝ့ၢ်တဘူၣ်လၢၤဒီး, ဟးက့ၤဝဲလၢအယံၤဆါကျါဒၣ်န့ၣ်, ဘၣ်ယိၣ်လၢဖိၣ်ဃဲကမၤသံအီၤ, သ့ၣ်ညါလၢဖိၣ်ဃဲန့ၣ် တၢ်ဂ့ၤတၢ်ဝါအိၣ်တဘျီန့ၣ် မၤဘူၣ်ဝဲတဘူၣ်လၢၤ အတဘျီန့ၣ် စးထီၣ်က့ၤတနံၤဒီးဆူညါန့ၣ်, ပှၤထံဖိကီၢ်ဖိတုၤလၢပှၤသ့ၣ်ညါက့ၤဝဲတၢ်ဂ့ၢ်တဘျီန့ၣ်, နပှၤဟဲဖှိၣ်က့ၤလၢဖိၣ်ဃဲအဒၢးန့ၣ် ဖိၣ်ဃဲဧၢ, ပစီလိာ်တအိၣ်လၢၤဘၣ် ပစီပၤတအိၣ်လၢၤဘၣ်အံၤ နကဘၣ်ပၢက့ၤပထံပကီၢ် ဖိၣ်ဃဲဃီမၤတဘၣ် အတဘျီန့ၣ် ပှၤဒုးထီၣ်က့ၤလၢစီၤပၤလီၢ်န့ၣ် ဖိၣ်ဃဲန့ၣ် စီၤပၤဝ့ၢ်ခံဝ့ၢ်သၢဝ့ၢ်န့ၣ် ကဲက့ၤဖိၣ်ဃဲတၢ်တဘ့ၣ်ဃီန့ၣ်, ဖိၣ်ဃဲဃီဒီးကိးဖှိၣ်က့ၤပှၤဒူဖိပှၤတဝီဖိဖဲန့ၣ်ပြူၤန့ၣ်, တုၤလၢ ဖိၣ်ဃဲတၢ်အိၣ်ဒီးခူအိၣ်ဒီးဝ့ၢ်တဘျီန့ၣ် တၢ်မုၢ်ဃၢ်ဒုးန့ၣ်တဲက့ၤဘၣ်နၤ, ဖိၣ်ဃဲဧၢ, တဘျီညါဒုး ယမူယဒါလၢပှဲၤလံ, ယအိၣ်ဒီးနၤဒုးဒီး ဝံၤလံ, ခ့ဘၣ်ခးဘၣ်လၢယကဘၣ်က့ၤလၢယလီၢ်ယကျဲ ယလီၤယဲဒၣ်တၢ်မုၢ်ဃၢ်မၠိ, ယကမၤလၢခူပူၤဝ့ၢ်ပူၤပှၤကူပှၤကညီကျါ ယမၤအါမၤဂီၢ်မၤတသ့ဘၣ်, တဘျီညါဒီး ယဆိကမိၣ်ဒီးတမ့ၢ်လၢနကဘၣ်တၢ်ကီတၢ်ခဲလၢၤဘၣ်, နတမံၤဂ့ၤတမံၤဂ့ၤဒီး, ဒ်ယမ့ၢ်တၢ်မံသူတၢ်မုၢ်ဃၢ်အသိးဒီး ယကလဲၤလၢယကျဲလီၤ ယမူယဒါစံးနၤလံအီၤ ပှၤဖိၣ်ဃဲန့ၣ် စံးဘျုးစံးဖှိၣ်က့ၤဝဲဃဲဃဲန့ၣ် တၢ်မုၢ်ဃၢ်တဒုန့ၣ် ကွၢ်တၢ်သူၣ်မံသးမံထွဲ, မၤဘျုးဘၣ်ပှၤဒူလၢၢ်ခိၣ်ဖိန့ၣ်, တၢ်မုၢ်ဃၢ်န့ၣ် တၢ်မၤလီၤဘၣ်ဆၣ်နာ်က့န့ၣ်အံၤန့ၣ်, နမ့ၢ်လိၣ်ဘၣ်ယၤလၢခံန့ၣ် ယဲဒီးဘၣ်ယမံဒီးလုၢ်ထီၣ်ယၤန့ၣ်, ယကတုၤလၢနအိၣ်တဘျီဃီလီၤ. အၢန့ၣ်, တဘျီန့ၣ်တၢ်မုၢ်ဃၢ်န့ၣ် လဲၤခံကဒၢဟးမၤပူၤ တဘျီန့ၣ်မ့မ့ၢ်လၢဖိၣ်ဃဲန့ၣ်တဲတသ့လၢၤဘၣ်, ကဲဘၣ်က့ၤကၠီလိာ်ကၠီပၤဒီးခူဒီးဝ့ၢ်ဒီး နသံၣ်မုၢ်ပှၢ်ဘိဒီဒူၣ်ဒီထၢတဘျီန့ၣ်ပၢ်, ကၠီပၤမါသၢဂၤန့ၣ် ဘှီက့ၤညီဝဲသၢဂၤဒဲးအသ့ၣ်ညါဘၣ်, တဘျီန့ၣ် လၢကိးဖှိၣ်က့ၤပှၤဒူဖိတဝီဖိန့ၣ် ပှၤအဲၣ်အီၤဒိၣ်ကတၢၢ် တဘျီန့ၣ် ဖိၣ်ဃဲန့ၣ်လါ လၢတၢ်သူၣ်ခုသးခုသူၣ်မံသးမုာ်အပူၤန့ၣ် မၤမုာ်မၤခုၣ်မၤခုၣ်အီၣ်ကဘၣ်, မၤမုာ်မၤဒိၣ်မၤထီၣ်အီၣ်ဘၣ်ဒီး ကတၢၢ်ညီဝဲဒၣ်ဖဲလီၢ်ဖိသ့ၣ်လံၤသ့ၣ်, တၢ်မုၢ်ဃၢ်ဒီးပှၤကညီန့ၣ် တၢ်တဲဝဲကတၢၢ်ဝဲဒၣ်လံ, လၢပျၢၤန့ၣ် တၢ်မုၢ်ဃၢ်န့ၣ် မၤဘျုးပှၤကညီန့ၣ် ခဲနၤအိၣ်ကဒီးတနီၤက့ၤ, တၢ်မ့ၢ်သးဒီးတၢ်အၢတၢ်သီအါခဲဘျီန့ၣ်, တၢ်တဲတဖျၢၣ်ဒီးယကဟ့ၣ် မ့ၢ်တဲလၢဖိၣ်ဃဲသ့က့ၤမး ဖိၣ်ဃဲဒီးစီၤပၤအပူၤ တၢ်မ့ၢ်သးခိၣ်တီလၢတၢ်မုၢ်ဃၢ်ဒီးပှၤကညီမးနီၤ, တၢ်မုၢ်ဃၢ်န့ၣ် ပှၤကညီအံၤန့ၣ် ပဝဲပှၤကညီအံၤန့ၣ်မး ပမ့ၢ်လီၤဘၣ်ထၢၣ်လီၤဘၣ်တနၤလၢအနးကလ့န့ၣ် ပအုၣ်အထါမ့ၢ်ဘၣ် ပယၢၤအသၣ်ဖျၢၣ်မ့ၢ်ဘၣ်န့ၣ် တၢ်မုၢ်ဃၢ်န့ၣ် ပကိးဟဲ မ့ၢ်ထဲလဲၣ်တမ့ၢ်ထဲလဲၣ်သ့ၣ်ညါဘၣ် ယဲတမၤဘၣ်နီတဘျီဘၣ် ယပျံၤယဲ, ကိၢ်သးလၢကအီၣ်ယၤ, အဃိဒီး ဖိသ့ၣ်လံၤသ့ၣ် တၢ်တဲတဖျၢၣ်ဒုး ယကဟ့ၣ်ပှဲၤမၤပှဲၤမၤဒုး ပှၤယဘၣ်ယဆိကမိၣ်ဒုး မ့ၢ်တဲလၢမုာ်ဒုးမုာ်ယဲၢ်, တဲဘၣ်အါထီၣ်သ့ၣ်ညါဘၣ်အါထီၣ်, ဆိကမိၣ်ယကဟ့ၣ်ညီ 92 မး, ဘၣ်လံ 92 မး, သုဝဲသုကဟ့ၣ်ပှဲၤမၤလဲၣ် comment လီၤဖဲတၢ်ဖးလၢ် ဖိသ့ၣ်လံၤသ့ၣ် တၢ်တဲတဖျၢၣ်တထီဘၣ်, ပနံၣ် 40 ဘျဲၣ်ဘျဲၣ်, အဃိဒီးတမံၤဂ့ၤတမံၤဂ့ၤ ပတၢ်ဆၢကတီၢ်မ့ၢ်ဒၣ်ပှဲၤအံၤလီၤ ဖိသ့ၣ်လံၤသ့ၣ် ပူဒီးကအိၣ်ဒီးဖုတနီၤထီတနီၤ, ပှၤလၢကနၣ်ဟ့ၣ်ဂံၢ်ဘါဝဲဒၣ် မိၤဆိဖးဒိၣ်ဖုဖးအီၣ်လၢာ်ဒုး နခီကနၣ်လၢ ခဲမုၢ်ဆ့ၣ်ဟါခီမး, အဃိဒီးမ့မ့ၢ်တကတီၢ်အံၤန့ၣ် ဒီးပတၢ်ဆၢကတီၢ်န့ၣ်မ့ၢ်ဒၣ်ပှဲၤအံၤလီၤ ဖိသ့ၣ်လံၤသ့ၣ် စံးဘျုးဘၣ်သုကိးဂၤဒဲးလၢကနၣ်ဘၣ်တၢ်တဲ, မၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ဘၣ်မုာ်သးဖှံ, တဲတၢ်လီၤတိၢ်လီၤတဲာ်ကမူကမၣ်တလၢကၠီပှၢ်မိၢ်ဒီးဝံသးစူၤလီၤလၢဖိလၢလံၤအဖီခိၣ် အဃိန့ၣ်ဒီး မၤဒိၣ်အဒိၣ် မၤထီၣ်အထီၣ် မၤထီၣ်ဘး တၢ်ခုၣ်တၢ်ကဘၣ်ဆၢကတီၢ်ခဲ တၢ်ဘံဘူစၢၤသၢဒီးယံၤကဲတဖၣ်အံၤ, ပှၤတၢ်လၢယံၤကဲကဲထီၣ်မ့ၣ်အူ တၢ်လၢယံၤကဲတရၢနီၤ ဖိသ့ၣ်လံၤသ့ၣ်တပှၢ်တၢၢ်, အခဲအံၤန့ၣ် ဟဲလီၤတုၤလၢယတၢ်လီၢ်လံ, ယကဘၣ်မီက့ၤအီၤ တသ့ၣ်ညါဘၣ် ယံၤကဲတရၢ ပှၤမ့ၣ်အူလဲၤမးတလီၤပံာ်ဘၣ် ဖိသ့ၣ်လံၤသ့ၣ် တမ့ၢ်တဲလိာ်ကွဲဘၣ်နီၤ, ယံၤကဲကိၣ်လိာ်တရၢမၤမး တုၤလၢနလဲၤဒီးမ့ၣ်အူမးတလီၤဘှံးဘၣ်ဒုး ယံၤကဲဖးမးဝဲန့ၣ်, အဃိဒီးဟးထီၣ်ဟးလီၤဟးကၠီၣ်ဒီးသုလံာ်သုလဲၢ်သုတၢ်ဂီၤတၢ်ဖီၣ်မူနီၤ, ခဲကဒီး သုတၢ်ခုၣ်ကဘၣ်သု ယဲယမၤသ့ဘၣ်ဖိသ့ၣ်လံၤသ့ၣ်, တမံၤဂ့ၤတမံၤဂ့ၤဒီးဆိကမိၣ်တမီက့ၤညါဘၣ်လဲၣ်, မ့ၢ်မီက့ၤဒီးကဟးဂီၤထံဟးဂီၤကီၢ်, အဃိဒီး ပိာ်တၢ်တဲတၢ်လီၤတိၢ်လီၤတဲာ်မိၢ်ဒီးဝံသးစူၤလီၤ ဖိသ့ၣ်လံၤသ့ၣ် တကတီၢ်အံၤဒီးတၢ်တဲဒ်မ့ၢ်ဒၣ်ပှဲၤအံၤလီၤ. မၤထီၣ်ထီၣ်မၤထီၣ်ကဘၣ်ကွၢ်လီၤတၢ်အိၣ်ဆူၣ်အိၣ်ချ့ကိးဂၤဒဲး, အဝဲန့ၣ်မ့ၢ်ယတၢ်ဆၢဂ့ၤဘၣ်သုလၢ မုၢ်တကတီၢ်အံၤန့ၣ်လီၤ. တၢ်ဘျုးလီၤနီၤ.